ဘၣ်ကွၢ်ဆၢၣ်မဲာ်ဒိၣ် တၢ်ကီတၢ်ခဲ တုၤလၢနသးဘၣ်ဟးဂီၤဧါ. မ့ၢ်နဘၣ်ကွၢ်ဆၢၣ်မဲာ်ဒိၣ် တၢ်နးတၢ်ဖှီၣ် တုၤလၢနကသမၢယွၤ လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ အဝဲကဟ့ၣ်နသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ လၢပတၢ်အိၣ်မူ ထီဘိမုၢ်လၢ်တၢ်လၢယွၤ အဝဲကဟ့ၣ်နသး တၢ်ဂံၢ်တၢ်ဘါ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ လၢတၢ်ကွၢ်ဆၢၣ်မဲာ် အဝဲကအိၣ်ဒီးနၤ. ပကစးထီၣ်က့ၤ ပတၢ်ဘူၣ်သကိးဘါသကိး လၢမ့ၢ်တၢ်မၤမံမၤမုာ် ဒီးတၢ်သ့ၣ်နီၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ယဲဒၣ်ယအံၤမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. ပဃ့ဘါထုကဖၣ်. ပပၢ်စီဆှံအိၣ်လၢမူခိၣ်ကစၢ်ယွၤဧၢ, လၢတၢ်ခဲလၢာ်န့ၣ် ပစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်လၢအမၤအတၢ်ဒိၣ်လၢပဂီၢ်လီၤ. ကစၢ်ယွၤပာ်မူပှၤလၢဟီၣ်ခိၣ်အံၤ, ပဘၣ်လဲၤခီဖျိ, ဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်အံၤအလွဲၢ်, အိၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤဟံးဃာ်ကျၢၢ်ပသးသမူ, ဒ်သိးသးသမူသုတုၤဆူတၢ်ဟးဂူာ်ဟးဂီၤတဂ့ၤန့ၣ်ဒီး, ကစၢ်ပၢၤဃာ်ဒံးပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ် မုၢ်တနံၤညါအံၤ, မ့ၢ်ဝဲဒၣ်ကစၢ်အဖိခွါလၢကစၢ်အဲၣ်ဒိးအီၤ, ဒီးကစၢ်ယွၤဒုးအိၣ်ဘှံးလၢအဂီၢ်ထံမဲာ်ညါ, ဒီးအတၢ်ဘၣ်ထွဲဒီးဟီၣ်ခိၣ်အံၤဒ်မ့ၢ်ဟီၣ်ခိၣ်အသိးဒီး, ဘၣ်တၢ်လဲၤဆူလီၤဆူအသကိးဟီၣ်ခိၣ်ဝဲကဲဂ့ၤဂ့ၤဘၣ်ဘၣ်အဃိဒီးပစံးဘျုးယွၤလီၤ. ဆၢကတီၢ်နၣ်ရံၣ်လၢတၢ်မၤမုာ်ထီၣ်က့ၤတၢ်ဘါ, ဒီးတၢ်သ့ၣ်နီၣ်ထီၣ်က့ၤတၢ်ဘူၣ်တၢ်ဘါအံၤအိၣ်စ့ၢ်ကီးဒီး, တၢ်ဘူၣ်ထီၣ်ဘါထီၣ်ယွၤလီၤ. ပၢ်ဧၢ, ပဝဲလၢပဟဲထီၣ်ကိးဒံနီၢ်ဂၤဒဲး, ပကန့ၢ်ဂံၢ်န့ၢ်ဘါသကိးလၢကစၢ်ယွၤအပူၤ လၢကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤယုၢ်အဖျၢၣ်အထးခဲလၢာ်, ကဲထီၣ်တၢ်ဂံၢ်တၢ်ဘါလၢကစိာ်ဆှၢပှၤဆူ မူခိၣ်အဘီအမုၢ်, လၢပကန့ၢ်ဘၣ်သးတၢ်ဟူးတၢ်မုာ်ထူးထီၣ်န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤဘၣ်က့ၤယွၤပှၤမုၣ်ကိးနီၢ်ဂၤဒဲး, လၢပတၢ်ဘူၣ်ထီၣ်ဘါထီၣ်ယွၤလၢဆၢကတီၢ်နၣ်ရံၣ်အံၤကိးဂၤဒဲးတက့ၢ်. လၢကစၢ်ယ့ၣ်ၡူးခရံာ်မံၤအဃိဃ့နၤလီၤပၢ်ယွၤလၢမူခိၣ်ဧၢ, အၤမ့ၣ်. ခဲအံၤပကနၢ်ဟူဘၣ် ဟံၣ်ဖိဃီဖိ ဒူၣ်ဖိထၢကပာ်ဖျါထီၣ်တၢ်ဂ့ၢ်တၢ်ကျိၤတၢ်ထုကဖၣ်အဂ့ၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒ်ပဃ့ထံၣ်အီၤအသိး မၤတီကလုၢ်လၢဒီးပှၤ, ဒီးအိၣ်ဒီးပှၤလၢပပၢ် တၢ်ပာ်လီၤတ့ၢ်ဒဲဟီၣ်ခိၣ်တၢ်ရဲၣ်တၢ်ကျဲၤ, စးထီၣ်လၢ မဟါမုၢ် 6 နံၤ မုၢ်နၤခီ, အဝဲဒၣ်နၢ်ဟူအပၢ်ကစၢ်ယွၤအတၢ်ကိး ဒီးအိၣ်ဘှံးက့ၤဝဲန့ၣ်ဒီး ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပပၢ်သရၣ်ဒိၣ် လၢတၢ်လဲၤဒီးအိၣ်သကိး အိၣ်ပဟၢဒီးပှၤမ့ၢ်ဂ့ၤဒီး ပညါတိသ့ၣ်တဖၣ် တုၤလၢမုၢ်ဝါလီၤ. ဒီးသ့ၣ်ညါဘၣ်လၢမနၤကအု ပအိၣ်ဒီးပှၤလၢအဆိးသီတၢ်လၢာ်ဂံၢ်လၢာ်ဘါသ့ၣ်တဖၣ်, ဒီးပှၤလၢဖီအီၣ်တ့ၤအီၣ်တၢ်, ဒီးပှၤလၢပာ်ဖျါထီၣ်အတၢ်အဲၣ်ကိးဂၤဒဲး ခီဖျိလၢသုအဲၣ်ဘၣ်ပှၤ, ဒီးဒ်ယွၤကလုၢ်ကထါမ့ၢ်သုမၤဘၣ်ပှၤအဆံးလၢယဒီပုၢ်ဝဲၢ်ကျါဒီး မ့ၢ်သုမၤဘၣ်ယၤအသိး, သုမ့ၢ်ပှၤလၢအမၤဘၣ်ကစၢ်ယွၤအဃိဒီး ယွၤတၢ်ဆိၣ်ဂ့ၤထူးထီၣ်ကလီၤကဒုဘၣ်လၢသုလိၤန့ၣ်ဒီး မ့ၢ်ပတၢ်စံးဘျုးဘၣ်သုစ့ၢ်ကီးန့ၣ်လီၤ. ကစၢ်ယွၤအဘျုးအဖှိၣ်လီၤ. ပဃ့ကစၢ်ယွၤ, နီၢ်ကစၢ်ဒၣ်ယဃ့ကစၢ်ယွၤ လၢယကဒိးန့ၢ်သးအတၢ်ဂံၢ်တၢ်ဘါ, ဘၣ်မနုၤလဲၣ်န့ၣ်ဒီး မ့ၢ်တၢ်လီၤမၢ်ဖးဒိၣ် ဘၣ်ဆၣ်သနာ်က့ဒီး ကစၢ်ယွၤမၤတီကလုၢ်, ပအိၣ်ဒီးသးအတၢ်ဂံၢ်တၢ်ဘါလၢလၢပှဲၤပှဲၤလၢယွၤအပူၤအဃိဒီး စံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပခိၣ်ပနၢ်လၢသုးကျဲၤတၢ်လၢပဂီၢ် တဂၤဘၣ်တဂၤ စံးဘျုးဘၣ်သုဒိၣ်မး, ပပုၢ်သရၣ်ဟ့ၣ်သါ လၢတၢ်သုးတၢ်ကျဲၤ, လၢတၢ်လဲၤလၢတၢ်သွၣ်ခိၣ်တၢ်ရဲၣ်တၢ်ကျဲၤ, ဒီးအဟံၣ်အဒၢးသ့ၣ်တဖၣ်ခဲလၢာ် အဝဲဒၣ်ကတဲာ်ကတီၤတၢ် သုးကျဲၤတၢ် ပစံးဘျုးအီၤဒိၣ်မး, စံးဘျုးဘၣ်ပညါတိ လၢတၢ်သုးတၢ်ကျဲၤသ့ၣ်တဖၣ်, ဒီးအဝဲဒၣ်ဒီးခဲအံၤအိၣ်ဒီးတၢ်လဲၤတၢ်က့ၤ, အဝဲတဲဒၣ်သးတအိၣ်ဘၣ်စၢၤတုၤလၢအဝံၤန့ၣ် သးသးတမုာ်ဘၣ်, ယတဲတလိၣ်ဘၣ်. ဒ်လဲၣ်န့ၣ်ဒီး အဝဲတၢ်လဲၤတၢ်က့ၤစ့ၢ်ကီး မ့ၢ်တၢ်လၢအရ့ဒိၣ်ဝဲဒၣ်, အဃိဒီး ခဲကဲလၢတၢ်ထုကဖၣ်န့ၣ်ဒီး ပကသ့ၣ်နီၣ်ဘၣ်ပညါတိ လၢအတၢ်လဲၤတၢ်က့ၤတဘျီအံၤ, ဒ်အဝဲဒၣ် ပပုၢ်ဒ့ခွါ လၢအမ့ၢ်စီၤအ့ၣ်ထူထံးဘၣ်ဒိဘၣ်ထံး တၢ်ရဲၣ်တၢ်ကျဲၤ အဝဲဒၣ်ကဘၣ်လဲၤ ဒီးအံးထွဲကွၢ်ထွဲက့ၤဖိခွါအဃိဒီး ပလိၣ်ဘၣ်တၢ်ထုကဖၣ် လၢပညါတိတၢ်လဲၤတၢ်က့ၤ တဘျီအံၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပပၢ်သးဒ် ဒီးဟံၣ်ဖိဃီဖိ လၢကတဲာ်ကတီၤတၢ်လၢပဂီၢ်လၢအကတီၢ်ဒီးအကတီၢ် အဃိဒီးပစံးဘျုးက့ၤ ပပၢ်သးဒ်ဒီးဟံၣ်ဖိဃီဖိလီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပပၢ်သရၣ်ဒိၣ်လီၤ. အဝဲယကိးလီၤလၢဖးဖီမုၢ်, ယတဲနဘၣ်ဟဲဘါန့ၢ်ယွၤ, ဒီးအဝဲဒၣ်ဘၣ်လဲၤလီၤဘၣ်လဲၤကိးမံကိးဂဲၤဒီးပှၤ, စံးဘျုးဘၣ်အီၤဒီးအတၢ်သုးတၢ်ကျဲၤသ့ၣ်တဖၣ် လၢတၢ်ဟဲပာ်အပၢ်လၢသရိာ်စီဆှံပူၤ အိးထီၣ်န့ၢ်ပှၤတြဲၤ, အဃိဒီးပစံးဘျုးအီၤဒိၣ်မး, ဃုာ်ဒီးတၢ်ပာ်လီၤဒဲဟီၣ်ခိၣ်သ့ၣ်တဖၣ်, တၢ်ရဲၣ်တၢ်ကျဲၤခဲလၢာ် ပစံးဘျုးဘၣ်ပတၢ်ခရံာ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢသုအဲၣ်ဘၣ်ပှၤ, ဒီးဒ်န့ၣ်အသိးပပလ့ၤခံခရံာ်တၢ်အိၣ်ဖှိၣ် စးလၢပပၢ်သရၣ်ဒိၣ် ဃုာ်ဒီးပှၤမၤသကိးတၢ်သ့ၣ်တဖၣ် မိၢ်သရၣ်မုၣ်ဒိၣ်သ့ၣ်တဖၣ်, ဃုာ်ဒီးပှၤမၤသကိးတၢ်လၢဟဲဒီးပာ်ဖျါထီၣ်အတၢ်အဲၣ်ကိးဂၤဒဲး ပစံးဘျုးဘၣ်သုဒိၣ်မး, ဒီးဒ်န့ၣ်အသိး ပစံးဘျုးဘၣ်ပမိၢ်သရၣ်မုၣ် Doctor အ့မၠဲၣ် ဒီးပှၤသးဝံၣ်တၢ်ဖိသ့ၣ်တဖၣ်, အဝဲသ့ၣ်တဖၣ် ဟဲဟ့ၣ်ဂံၢ်ဟ့ၣ်ဘါပှၤ, စံးဘျုးဘၣ်သုဒိၣ်မး, ယွၤကသူသုအါန့ၢ်ဒိၣ်န့ၢ်ဒံးအလီၢ် ဆၢဂ့ၤဆၢဝါစ့ၢ်ကီးသု, ဒီးဒ်န့ၣ်အသိးကမျၢၢ်လၢသူၣ်အိၣ်သးအိၣ်ပှၤလၢလီၢ်ဘူးလီၢ်ယံၤခဲလၢာ် လၢအယူာ်ဃီၤဆူတၢ်ဟ့ၣ်မ့ၢ်ဂ့ၤ, ဟဲဒီးဟ့ၣ်ဂံၢ်ဟ့ၣ်ဘါ, တိစၢၤမၤစၢၤကိးဒံနီၢ်ဂၤဒဲး, ယွၤတၢ်ဆိၣ်ဂ့ၤထုးထီၣ်ကလီကဒုဘၣ်လၢသုလိၤန့ၣ်ဒီး မ့ၢ်ဝဲဒၣ် တၢ်စံးဘျုးသု, ဒီးဒ်န့ၣ်အသိးတနံၤအံၤလၢတၢ်လဲၤဆူတၢ်သွၣ်ခိၣ် ပှၤလၢဟဲဒီးဟ့ၣ်လီၤအသးလၢအနီၢ်သိလ့ၣ်, ဒီးဟဲစိာ်သိလ့ၣ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီး, ယွၤကဆိၣ်ဂ့ၤသုတၢ် သးသမူအတၢ်လဲၤဃုာ်ဒီးသိလ့ၣ်သ့ၣ်တဖၣ်အံၤစ့ၢ်ကီး, ယွၤလၤကပီၤကအိၣ်ဖျါထီၣ် ကပူၤဖျဲးဒီးတၢ်ဟးဂူာ်ဟးဂီၤ ဆၢဂ့ၤဆၢဝါသု, ဒီးဒ်န့ၣ်အသိး စံးဘျုးဘၣ်ဖုဒ့မုၣ်မးအ့ လၢအဝဲဒၣ်ဟ့ၣ်လီၤဆၢကတီၢ် လၢတၢ်ရၤလီၤန့ၢ်ပှၤတၢ်ကလုၢ် ယွၤကလုၢ်ကထါ လၢတၢ်ဖီၣ်စဲးဖီကဟၣ် စံးဘျုးဘၣ်အီၤဒိၣ်မး, ဃုာ်ဒီးပပုၢ်သ့ၣ်တဖၣ်လၢအဒိးန့ၢ်ပှၤတၢ်ဂီၤ လၢအကတီၢ်ဒီးအကတီၢ် စံးဘျုးဘၣ်သုဒိၣ်မး, ယွၤတၢ်ဆိၣ်ဂ့ၤထုးထီၣ်ကလီကဒုဘၣ်လၢသုလိၤ, မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်စံးဘျုးအလီၤဖျဲၣ်လီၤဟိမ့ၢ်အိၣ်ဒီး ပဃ့ကညးလၢသုကနၢ်ပၢၢ်ပှၤ, ဒီးဒ်န့ၣ်အသိး တဘျီဃီတၢ်ထုကဖၣ်အဂ့ၢ်ဒ်ဒီး ဒ်ပပာ်ဖျါတ့ၢ်မ့ၢ်ကၢၢ်အသိး, ပဝဲဒီပုၢ်ဝဲၢ်ပအိၣ်ယဲၢ်ဂၤ အိၣ်ယဲၢ်ဒူၣ်, ပလိၣ်ဘၣ်တၢ်အဲၣ်တၢ်ကွံကပၢပှၤ, ပလိၣ်ဘၣ်တၢ်ဃူတၢ်ဖိးကပၢပှၤ, ပလိၣ်ဘၣ်တၢ်နာ်န့ၢ်လိာ်သးအဒိၣ်ကတၢၢ် တၢ်နာ်ယွၤကဂၢၢ်ကျၢၤလၢပပူၤ, လၢပသးသမူတၢ်လဲၤခါဆူညါ ဒ်မိၢ်ပၢ်ခံဂၤ ပာ်လီၤတ့ၢ်န့ၢ်ပှၤတၢ်နာ်အသိး, ပကဂၢၢ်ကျၢၤလၢပတၢ်စူၢ်တၢ်နာ်, ဒီးကဲထီၣ်က့ၤတၢ်သူၣ်မံတၢ်သးမုာ်လၢယွၤလၢအတ့ပှၤဒ်အက့ၢ်အဂီၤအဂီၢ်န့ၣ်, အဝဲပလိၣ်ဘၣ်တၢ်ထုကဖၣ်လၢပဝဲဒီပုၢ်ဝဲၢ်ယဲၢ်ဂၤအဂီၢ်လီၤ. လီၤဆီယပုၢ်ဒ့ခွါလီၤ. အဝဲဒၣ်ဒ်ဒီးအိၣ်လၢမလ့ အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ်လၢအဝဲဒၣ်အဂီၢ်လီၤလီၤဆီဆီ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, အဝဲဒ် လၢပဒီပုၢ်ဝဲၢ်ကျါဒ်ဒီး အဆံးကတၢၢ်အမိၢ်သံခါနာ်က့အိၣ်ဒၣ် 6 နံၣ်, ခဲဒီးအပၢ် ပာ်တ့ၢ်ဒဲဟီၣ်ခိၣ်စ့ၢ်ကီးန့ၣ် အဝဲဒၣ်တအိၣ်ဘၣ်လၢပသိးပကျါဘၣ်. ဘၣ်ဆၣ်သနာ်က့ဒီး ပှၤလၢအမၤမုာ်ပှၤသ့မ့ၢ်ယွၤလၢပဘါအီၤ, အဃိဒီးယွၤတၢ်ဆိၣ်ဂ့ၤကဘၣ်အီၤ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးပုၢ် လီၤလီၤဆီဆီလၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီး တၢ်ထုကဖၣ်အဂၤတဘီဒ်ဒီးလၢခရံာ်တၢ်အိၣ်ဖှိၣ်, ပပလံၤဝ့ၢ်, ပပလံၤခံခရံာ်တၢ်အိၣ်ဖှိၣ်, ပတၢ်အိၣ်ဖှိၣ်ခိၣ်နၢ် မိၢ်ပၢ်သရၣ်သမါသ့ၣ်တဖၣ်လၢတၢ်က့ၤကဒါက့ၤအဂီၢ် ပလိၣ်ဘၣ်တၢ်ထုကဖၣ် ဒီးသးသမူတၢ်လဲၤခါဆူညါ, ဒီးပဆီၣ်တံၢ်သီခရံာ်တၢ်အိၣ်ဖှိၣ်စးလၢပၢ်သရၣ်ဒိၣ်ဘီမၤသကိးတၢ်, ဒီးဒ်န့ၣ်အသိး ကတီၢ်နၣ်ရံၣ်အံၤ ကရူၢ်သၢလၢဟံးန့ၢ်တၢ်ဆၢကတီၢ် လၢတၢ်ရဲၣ်တၢ်ကျဲၤတဘျီအံၤ, တၢ်သ့ၣ်နီၣ်တၢ်ဘူၣ်တၢ်ဘါ, တၢ်သ့ၣ်နီၣ်တၢ်စံးဘျုးတၢ်ဘူၣ်တၢ်ဘါတဘျီအံၤစ့ၢ်ကီး, ဆၢဂ့ၤဆၢဝါသုလၢယွၤတၢ်ဆိၣ်ဂ့ၤကကျၢၤဘၣ်သု, ဒီးဒ်န့ၣ်အသိး ယွၤအပှၤဂီၢ်မုၢ်ကိးဂၤဒဲးအဂီၢ်နီၤ လၢကတီၢ်နၣ်ရံၣ်ဟဲက့ၤ ဒီးပာ်ဖျါထီၣ်သကိးတၢ်သူၣ်အိၣ်သးအိၣ် တၢ်ဘူၣ်သကိးဘါသကိးတဘျီအံၤ, ယွၤတၢ်ဆိၣ်ဂ့ၤထုးထီၣ်ကလီကဘၣ်လၢသုလိၤ, ဒီးဒ်န့ၣ်အသိးသးအိၣ်ဆၢဂ့ၤဆၢဝါက့ၤ, စံးဘျုးဘၣ်က့ၤပလူၤသီဖီဒ့ ပှၤဖီၣ်တ့ၢ်အီၣ်တၢ်, ပှၤလၢတီခိၣ်ရိၣ်မဲ တဂၤဒီးကိးဂၤဒဲးဖီၣ်တ့ၢ်အီၤ, ဒီးပှၤလၢကတဲာ်ကတီၤတၢ်အီၣ်တၢ်အီကိးဂၤဒဲး, စံးဘျုးဘၣ်သုလၢသုသးအိၣ်ပှၤ သုတိစၢၤမၤစၢၤပှၤ, တၢ်လၢအနံၣ်အနၢၤ ဒ်န့ၣ်အသိးပသရၣ်မုၣ်စံးစံးကၠီၤဒီးဟံၣ်ဖိဃီဖိသ့ၣ်တဖၣ် အဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ကတဲာ်ကတီၤဆၢတၢ် လၢအကတီၢ်ဒီးအကတီၢ်အဃိဒီး ပစံးဘျုးအဝဲသ့ၣ်တဖၣ်ဒိၣ်မးန့ၣ်လီၤ. ပှၤလၢပစံးဘျုးအီၤမ့ၢ်အိၣ်လီၤတဲာ်ဘၣ်ဖုးဒီး ဝံသးစူၤဘၣ်ပှၤနီၤ, စံးဘျုးသုကိးဂၤဒဲးလၢပသးဒီတဖျၢၣ်ညါလီၤ. တၢ်ဆၢကတီၢ်ဒ်သိးအံၤ မ့တမ့ၢ်လၢသုဟဲဒီးဟ့ၣ်ဂံၢ်ဟ့ၣ်ဘါပှၤ, မ့တမ့ၢ်လၢသုဟဲဒီးအိၣ်စၢၤပှၤ, မ့တမ့ၢ်လၢသုတၢ်ထုကဖၣ်န့ၣ်ဒီး ပလဲၤခီဖျိအီၤလၢပဂံၢ်ပဘါ တန့ၢ်လ့ၤတက့ၤဘၣ်န့ၣ်ဒီး အဝဲပအုၣ်ပသးဒူဒူလီၤ. ခီဖျိလၢတၢ်ထုကဖၣ်ဆီၣ်ပှၤအဃိဒီး ပသ့ၣ်ညါလၢပအိၣ်ဒီးသးအတၢ်ဂံၢ်တၢ်ဘါအဃိဒီး ပစံးဘျုးဘၣ်သုလၢပသးဒီတဖျၢၣ်ညါလီၤ. မ်ယွၤကဆိၣ်ဂ့ၤသု ထူးထူးတီၤတီၤန့ၣ်တက့ၢ်. တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဝံၤဒီး ပအိၣ်ဒီးတၢ်ကတဲာ်ကတီၤန့ၣ် နီၢ်ခိတၢ်အီၣ်တၢ်အီဖိသ့ၣ်တဖၣ် ပကဟံးန့ၢ်အီၣ်အီကိးဂၤဒဲး သုတက့ၤဒီးတအိၣ်တဂ့ၤ. ပကအီၣ်အီကိးဂၤဒဲး မ့ၢ်ဝံၤမးဒီး ပမ့ၢ်တဟံးန့ၢ်ဘၣ်န့ၣ် ပသုတက့ၤတဂ့ၤဘၣ်နီၤ. ပကဟံးန့ၢ်အီၣ်ကိးဂၤဒဲး မ့ၢ်မးဒီး ပကလီၤမုၢ်လီၤဖးလိာ်သကိးပသး လၢတဂၤဟံၣ်တဂၤဃီ ဒီးဒ်ပပၢ်သရၣ်ဘိးဘၣ်သ့ၣ်ညါဝဲခါမဟါ အဝဲန့ၣ်တၢ်မၤလိလံာ်စီဆှံလၢဟံၣ်လၢ 5 နၣ်ရံၣ်စ့ၢ်ကီးန့ၣ် ပကွဲမုာ်ဘၣ်ကဒီးသု လၢသုကဟဲဒီးမၤလိဟံးန့ၢ်သကိးယွၤကလုၢ်ကထါ မ့ၢ်သ့ဒီးပမိၢ်သရၣ်မုၣ် ပမိၢ်သရၣ်မုၣ် ပမၤမ့ၢ်သရၣ်မုၣ် တံၤသကိးသ့ၣ်တဖၣ်ခါမဟါကဟဲဒီးသးဝံၣ်စ့ၢ်ကီးတၢ် လၢပဟံၣ်ဖိဃီဖိ တၢ်မၤမုာ်တၢ်ဘါဃုာ်ဒီး တၢ်မၤလိလံာ်စီဆှံန့ၣ် ကွဲမုာ်ဘၣ်စ့ၢ်ကီးသုန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်လၢအလီၤဖျဲၣ်လီၤဟိမ့ၢ်အိၣ်ဒီးပပၢ်သရၣ်ဒိၣ် မၤပှဲၤဝဲဒၣ်သ့စ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ဟံၣ်ဖိဃီဖိ ခၢၣ်စး ပသရၣ်စၢ်စံၣ်လၢပာ်ဖျါထီၣ်ဝဲဒၣ် တၢ်ထုကဖၣ်အဂ့ၢ် လၢဘၣ်တၢ်ကဘၣ်တၢ်ဆှၢထီၣ်သ့ၣ်တဖၣ်န့ၣ်လီၤ. အခဲအံၤပကနၢ်ဘၣ်တၢ်သးဝံၣ်လၢပလံာ်ခံ ပစံးဘျုးဘၣ်က့ၤ ပလံၤခံတၢ်အိၣ်ဖှိၣ် လၢဟ့ၣ်ထီၣ်တၢ်သးဝံၣ်လၢအမုာ်လီၤမး. မနၤက ယလဲၤတုၤလၢ ပီတီယအိၣ်လၢမုၢ်နၤယီၢ်ဒီးအံၤ, ယသ့ၣ်နီၣ်ထီၣ်အံၤ တၢ်အံၤ သရၣ်ဒိၣ်တဲဝဲဒၣ် ပဘၣ်ဟံးကရိၣ်သၢဘါအံၤတၢ်ရဲၣ်တၢ်ကျဲၤ, အဘျီန့ၣ်ဘၣ် ယကွၢ်ယဆဲးကွၢ်ဖိလၢ ကရိၣ်သၢဖဲအံၤတဂၤခံဂၤ တဖီၣ်ဖိဘၣ်. ဘျီယသ့ၣ်နီၣ်လၢသရၣ်ခွါဒိၣ် ဒီးပသရၣ်မုၣ်အဲၣ်ပလဲ, ယ ယစဲဖိသရၣ်မုၣ်အဘျဲတၢ်အိၣ်လၢ တၢ်လီၢ်အဂၤဒီး တၢ်ကစဲဖိလၢခွါဒိၣ်အိၣ်ဒီး ခွါဒိၣ်က့ၤကိးကဒါက့ၤယၤ phone ဒီးယတဲပျးအီၤ နမၤဟ့ၣ်တၢ်ကစီၣ်နီၤ. အကစၢ်တဲဒၣ်မနၤကသးမံတန့ၢ်ဘၣ် ဒီးတနၤကျၢၤ အခီပညီကဘၣ်ကွၢ်ဝဲတၢ်စံၣ်တဲၤတဲလီၤမး. ဒီးယဲက့ၤအီၤသရၣ်မုၣ်တဲဒၣ်ဒီး ယကပၢၤလီၤစ့နၤနီၤ နမ့ၢ်ဘါထုကဖၣ်နီၤ. ယဆိကမိၣ်ကွၢ် နကမၢယၤလီၤ. ဆၢကတီၢ်ဘူးဒီးတဲပၢၤလီၤစ့နၤနီၤ. ယတဲကိးညါဒ် နပၢၤလီၤစ့န့ၣ်ဘၣ်တၢ်စိတၢ်ကမီၤမး. တၢ်လၢနအဲၣ်ဒိးတတဲန့ၣ် တဲသ့ခဲလၢာ်လီၤ. နမ့ၢ်ဘါထုကဖၣ်နတဲဒၣ် မၤတသ့န့ၣ် နဘၣ်တဲဒၣ်လၢအတၢ်မ့ၢ်တၢ်လီၤ. အဃိဒီး စံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ် နီၢ်စးဒၣ်ဝဲဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်, ဒီးပမ့ၢ်မၤဒီမါဝၤခံဂၤလၢပှၤတဲဒီးကရူၢ်သၢမံၤအိၣ်ခံဂၤလီၤ. အဃိဒီး မ့မ့ၢ်ပှၤတနီၤကတဲမးဧါ န့ၢ်ဘၣ်တၢ်ခွဲးတၢ်ယာ်ခံတၢ်ကစီၣ်လီၤ. အန့ၣ်ခါဒ်တၢ်ကစီၣ်ခါဒ်လၢခံလီၤ. န့ၣ်တၢ်ကစီၣ်ခါဒ်သ့မး ဘၣ်ဆၣ်သနာ်က့ဒီး ကဘၣ်ကဲထီၣ်တၢ်ဂံၢ်တၢ်ဘါလၢပှၤဂီၢ်. အဃိဒီးယၤဒွးလၢကမၢ သရၣ်မုၣ်တဂၤန့ၣ်ဟ့ၣ်ဘါထုကဖၣ်လီၤမး. အဃိဒီး သရၣ်မုၣ်လၢကဘါထုကဖၣ်န့ၣ် ပှၤကိးလၢသရၣ်မုၣ်နီၢ်တဝါခုၣ်ဖီအါဘိ, သရၣ်မုၣ်နီၢ်တဝါခုၣ်ဖီအါဘိ, ခဲကနံၣ်အံၤ ဝဲကဘါထုကဖၣ်လီၤ. ခဲအံၤပနၢ်ဟူဘၣ် ပကသးဝံၣ်တၢ်လၢသုတဲပှၤဂၤတဖၣ် ထဲတဆၢမ့ၢ်ဝံၤဒီး ပကလဲၤဆူတၢ်ထုကဖၣ်လၢပှဲၤဒ်ဒူၣ်ဖိထၢဖိပာ်ဖျါထီၣ်ဝဲဒၣ်အသိးစ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်ကစၢ်ပၢ်စီဆှံယွၤဧၢ, လၢတၢ်ခဲလၢာ်အပူၤန့ၣ်ဒီး ပစံးဘျုးစံးထီၣ်ပတြၢၤကစၢ်လီၤ. ကစၢ်သးဘိယွၤမၤတၢ်လၢပဝဲဖိလံၤတဖၣ်အဂီၢ် တကမၣ်နီတဘျီဘၣ်အဃိဒီး မ်ကစၢ်မံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤ လၢတၢ်ဟဲသုးဘူးဃ့ကသးဆူကစၢ်အခီၣ်ထံး ဒ်အမ့ၢ်တၢ်မၤမုာ်အတၢ်ဘူၣ်တၢ်ဘါ တဘျီဃီအိၣ်ဒီးတၢ်သ့ၣ်နီၣ်တၢ်ဘူၣ်တၢ်ဘါစ့ၢ်ကီးအဃိဒီး ပစံးဘျုးကစၢ်လၢကတဲာ်ကတီၤန့ၢ်ဒူၣ်ဖိထၢဖိ ဒီးပဝဲသ့ၣ်တဖၣ် လၢပကအိၣ်ဘၣ်လၢကစၢ်အဂၢၤပူၤဒံးအဃိဒီး ပစံးဘျုးက့ၤကစၢ်, မ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ကစၢ်အဘျုးအတၢ်ဆိၣ်ဂ့ၤလၢပဂီၢ်မ့ၢ်တၢ်ဒိၣ်တၢ်မုၢ်လီၤ. ပမ့ၢ်ဟီၣ်ခိၣ်အဃိဒီး ပလၢပှဲၤဒီးဟီၣ်ခိၣ်အဃံးအဘူးတဖၣ်အဃိဒီး ကစၢ်ဧၢ, ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးဝံသးစူၤ ဒိကနၣ်ပတၢ်ထုကဖၣ် ဒီးမၤပှဲၤက့ၤပတၢ်ဃ့ပတၢ်လိၣ်ခဲလၢာ်ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ကစၢ်အဘျုးအတၢ်ဆိၣ်ဂ့ၤလီၤ. ပၢ်လုၢ်ဒိၣ်ပှ့ၤဒိၣ်, ဟံၣ်ခိၣ်ဃီခိၣ်လုၢ်ဒိၣ်ပှ့ၤဒိၣ် လၢကစၢ်အဲၣ်အီၤတဂၤအံၤ, အဝဲအိၣ်ဒီးစၢသွဲၣ်သ့ၣ်တဖၣ် လၢကစၢ်ဆိၣ်ဂ့ၤဆိၣ်ဝါအီၤ, ထံၣ်ဘၣ်အဖိတဖၣ်အဖိ, အဝဲမ့ၢ်ယွၤမၤတၢ်ဒိၣ်လၢအဝဲအဂီၢ်လီၤ. ခီဖျိလၢ ကစၢ်ယွၤသ့ၣ်ညါလၢ အဝဲမ့ၢ်ပၢ်လၢအဘၣ်မူဒါလၢပှဲၤအဃိဒီး ကစၢ်ဒုးအိၣ်ဘှံးက့ၤအီၤလံ. ဆၢကတီၢ်ခဲအံၤအိၣ်ဒီးဖိသ့ၣ်တဖၣ် လၢပသ့ၣ်ညါဘၣ်တၢ်ပာ်ဖျါထီၣ်အသိး အဖိအိၣ်ဝဲယဲၢ်ဒူၣ်လီၤ. ဖိယဲၢ်ဒူၣ်အံၤစ့ၢ်ကီး ပၢ်မိၢ်သ့ၣ်တဖၣ်ဟ့ၣ်အီၤလၢတၢ်စူၢ်တၢ်နာ်, ဟ့ၣ်အီၤဂ့ၤဂ့ၤကလဲာ်အသိးန့ၣ် အဝဲသ့ၣ်ကဟံးဃာ်မိၢ်ပၢ်အတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤ ယဲၢ်ဒူၣ်ကလဲာ် ကမ့ၢ်ခရံာ်ဖိဟံၣ်မုၢ်ဃီပၢၤ, ဟံၣ်လၢအသူၣ်လီၤအသးလၢလၢၢ်ခိၣ်ဒီး ကဘၣ်ဆိၣ်ဂ့ၤဆိၣ်ဝါလၢတၢ်အိၣ်ဆူၣ်အိၣ်ချ့လၢတၢ်ဖံးတၢ်မၤ, ကဘၣ်ဆိၣ်ဂ့ၤဆိၣ်ဝါလၢတၢ်ကူၣ်သ့, ကဘၣ်ဆိၣ်ဂ့ၤဆိၣ်ဝါလၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် ကစၢ်ဧၢ, ဆိၣ်ဂ့ၤက့ၤ ဟံၣ်ဖိဃီဖိယဲၢ်ဒူၣ်လၢသးသမူတၢ်လဲၤဆူညါအပူၤတက့ၢ်. ပၢ်နာ်န့ၢ်အဝဲသ့ၣ်, ကစၢ်ယွၤနာ်န့ၢ်အဝဲသ့ၣ်အဃိဒီး ကမူမၤဝဲအဂ့ၤတၢ်လၢကစၢ်အလၤကပီၤအဂီၢ်, ဆိၣ်ဂ့ၤဆိၣ်ဝါက့ၤ ဟံၣ်ဖိဃီဖိတဒူၣ်ဘၣ်တဒူၣ် လၢအတၢ်အိၣ်မူအတၢ်လဲၤခီဖျိအပူၤန့ၣ်တက့ၢ်. ဒီးပစံးဘျုးကစၢ်ဒိၣ်မးလၢဖိသ့ၣ်တဖၣ် ဟဲတုၤဝဲလွံၢ်ဒူၣ်လီၤ. တဒူၣ်ဒုဒီးမ့ၢ်တတုၤသနာ်က့ လၢအတၢ်အိၣ်တၢ်ဆိးဒၣ်ဝဲအပူၤ ယွၤအမဲာ်ကလဲၤတၢ်ဒီးအီၤ, ဒီးကစၢ်မ့ၢ်ကမ့ၢ်တံၤသကိးလၢကတိၤမၤမုာ်အီၤဟ့ၣ်ဂံၢ်ဟ့ၣ်ဘါအီၤတက့ၢ်. ဘၣ်အိၣ်ယံၤဒီး ဒီပုၢ်ဒီဝဲၢ်ဘၣ်အိၣ်ယံၤဟံၣ်ဖိဃီဖိသနာ်က့ ကစၢ်ယွၤအိၣ်ဘူးဒီးအီၤအဃိဒီး ကစၢ်ကဆိၣ်ဂ့ၤက့ၤဖိခွါတဂၤအံၤလၢတၢ်ဖံးတၢ်မၤ သးအတၢ်ဃူတၢ်မုာ် သးအတၢ်ဂံၢ်တၢ်ဘါလၢလၢပှဲၤပှဲၤကဒိးန့ၢ်ဘၣ်ဝဲ, ဒီးအဝဲမၤဂ့ၤစ့ၢ်ကီးအပၢ်အဃိဒီး ထဲတၢ်ဘျုးတၢ်ဆိၣ်ဂ့ၤကဘၣ်စ့ၢ်ကီးအတၢ်အိၣ်ဖံးအီၣ်မၤအီၣ်အတၢ်အိၣ်တၢ်ဆိး မ့ၢ်ပတၢ်ဃ့ထုကဖၣ်န့ၣ်လီၤ. တဘျီဃီစ့ၢ်ကီး ပသ့ၣ်နီၣ်ဆၢဂ့ၤဆၢဝါက့ၤ ဒီပုၢ်ဒီဝဲၢ်ဒ် အမ့ၢ်ပပၢ်တဂၤအံၤ အဒီပုၢ်ဒီဝဲၢ်အဒူၣ်ဖိထၢဖိအိၣ်တ့ၢ်ဝဲသ့ၣ်တဖၣ်စ့ၢ်ကီးလီၤ. ထံၣ်ဘၣ်လၢဆၢကတီၢ်ခဲအံၤစ့ၢ်ကီး တနီၤန့ၣ်ဟဲတုၤဝဲလီၤ. ဟဲတုၤဝဲ ဒီးအဝဲသ့ၣ်တၢ်ဘူၣ်တၢ်ဘါဝံၤ ကဘၣ်က့ၤကဒါက့ၤဆူတၢ်အိၣ်တၢ်ဆိးအလီၢ်အဃိဒီး ကစၢ်စုစီဆှံကဆှၢအဝဲသ့ၣ်ဒ်ဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်အသိးန့ၣ်ဒီး ကက့ၤတုၤပှဲၤဒီးတုၤမုၢ်တီၤမုၢ်ပှဲၤဒီးတၢ်ဂံၢ်တၢ်ဘါအိၣ်ဆူၣ်အိၣ်ချ့န့ၣ် ဆှၢပၢကဒီးအဝဲသ့ၣ်လၢတၢ်က့ၤအပူၤစ့ၢ်ကီးန့ၣ်တက့ၢ်. တဘျီဃီစ့ၢ်ကီးကစၢ်ဘျုးအတၢ်ဆိၣ်ဂ့ၤလီၤ. မိၢ်တၢ်အိၣ်ဖှိၣ်လၢပလံာ်ခံခရံာ်တၢ်အိၣ်ဖှိၣ် ခိၣ်နၢ်တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်အဲၣ်တၢ်သးအိၣ်စ့ၢ်ကီး ဟဲတုၤဝဲဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးကစၢ် ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤသ့ၣ်စ့ၢ်ကီးန့ၣ် အဝဲသ့ၣ်ကဘၣ်က့ၤကဒါက့ၤလီၤ. ကျဲတဘိအံၤဒ်ဒီး တဘျီဘျီနဘၣ်ဟးထီၣ်လၢတၢ်သံကဒုကစၢၢ်ကဆူးသနာ်က့န့ၣ်ဒီး လၢအဝဲသ့ၣ်အတၢ်ပာ်ဂံၢ်ပာ်ဘါကစၢ်ယွၤ လၢအဝဲသ့ၣ်အတၢ်အဲၣ်ပုၢ်အဲၣ်ဝဲၢ်အဲၣ်တၢ်အိၣ်ဖှိၣ်ဖိအဃိဒီး ယွၤစုစီဆှံကဆှၢကဒါက့ၤပှဲၤ ဒီးယွၤအတၢ်ဆိၣ်ဂ့ၤဆိၣ်ဝါတက့ၢ်န့ၣ် မ့ၢ်ပတၢ်ဃ့ထုကဖၣ်စ့ၢ်ကီးလၢ ပတၢ်အိၣ်ဖှိၣ်လၢပလံာ်ခံအဂီၢ်န့ၣ်လီၤ. ဒီးပသ့ၣ်ညါလီၤ ပသရၣ်ဒိၣ်ဒုးတၢ်အိၣ်ဆူၣ်အိၣ်ချ့တဂ့ၤဘၣ်. သနာ်က့ဒီးတၢ်အဲၣ်ဘၣ်တၢ်အိၣ်ဖှိၣ်ဖိတၢ်အဲၣ်ဘၣ်အဝဲဒၣ်ဟဲလီၤသး ဟဲလီၤဝဲအသိးန့ၣ် အိၣ်ဆူၣ်အိၣ်ချ့ဒံး ကက့ၤဒီးကအိၣ်ဂံၢ်အိၣ်ဘါဒံး ကစၢ်ကဆိၣ်ဂ့ၤက့ၤကသံၣ်ကသီထံနိဃုာ်ဒီးပသရၣ်မုၣ်ဒိၣ် အဝဲသ့ၣ်လၢယွၤအတၢ်မၤအပူၤတၢ်အိၣ်ဖှိၣ်ခိၣ်နၢ်ခဲလၢာ် ယွၤကဆိၣ်ဂ့ၤဟ့ၣ်ဂံၢ်ဟ့ၣ်ဘါဟ့ၣ်ကူၣ်သ့ဖးဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီစ့ၢ်ကီးလီၤ အတၢ်မၤဂ့ၤတသးပ့ၤနီၣ်ဘၣ်န့ၣ် ပသရၣ်နီၢ်ကစၢ်ဒၣ် ပသရၣ်စၢ်စံးနီၢ်ကစၢ်ဒၣ်ဝဲ ပာ်ဖျါထီၣ်စ့ၢ်ကီးလၢတၢ်ထုကဖၣ် ညါတိ အဝဲခဲအံၤအိၣ်လၢတၢ်လဲၤတၢ်က့ၤအပူၤ ခီဖျိလၢဖိခွါဖိတဂၤဘၣ်ဒိဘၣ်ထံးအဃိလီၤ. တၢ်ဒိးစဲးဘူးထီၣ်အဃိဒီး မိၢ်အံၤစ့ၢ်ကီးကအိၣ်ဒီးတၢ်ကိၢ်တၢ်ဂီၤလီၤ. မ့ၢ်နာ်သက့ဒီး ပှၤလၢတၢ်သန့ၤအလီၢ်မံၤကစၢ်ယွၤန့ၣ် ယွၤမၤဂ့ၤအီၤလီၤ. အဃိဒီးကစၢ်ကဆှၢ အဝဲကလဲၤတုၤဂ့ၤဂ့ၤဘၣ်ဘၣ် ဖိခွါဖိစ့ၢ်ကီးကန့ၢ်ဘၣ်တၢ်ကဟုကယာ်တၢ်ကူစါယါဘျါအဂ့ၤကတၢၢ်, ဒီးကထီၣ်ဘၣ်က့ၤကၠိပှဲၤတၢ်သကုၤသးခုဒီးကမၤနၢၤစ့ၢ်ကီးတနံၣ်အတၢ်မၤလိ ဆိၣ်ဂ့ၤက့ၤညါတိ ဒီးအဝၤသးဘိ ဒီးဖိမုၣ်ဖိခွါဒီးဟံၣ်ဖိဃီဖိလၢဘၣ်ထွဲကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးတဘျီဃီစ့ၢ်ကီးလီၤ ပပုၢ်သရၣ်သးဒံဒီးဟံၣ်ဖိဃီဖိစ့ၢ်ကီး အဝဲသ့ၣ် ပကွၢ်ကဒါက့ၤအတၢ်အိၣ်အသး မ့ၢ်ဒၣ်ဘၣ်သုးလီၢ်သုးကျဲ ခီဖျိထံကီၢ်အတၢ်ဟူးတၢ်ဂဲၤလီၤ. မ့ၢ်ဒၣ်တက့ၢ် အဝဲသ့ၣ်ဟဲအိၣ်ဖဲအံၤန့ၣ် မၤဂ့ၤတၢ် ဒ်တၢ်သ့တၢ်လၢ်အိၣ်ဒီးအဃိဒီး ကစၢ်ကဆိၣ်ဂ့ၤဒံးဟံၣ်ဖိဃီဖိဒူၣ်ဖိထၢဖိ ဖိသ့ၣ်တဖၣ်တနီၤလၢထူကလုၢ်ယွၤကထါကၠိစီဆှံ တနီၤလၢနီၢ်ခိတၢ်မၤလိမၤဒိး ကစၢ်ကဆိၣ်ဂ့ၤက့ၤဖိသ့ၣ်တဖၣ်ကိးဂၤဒဲး မိၢ်ပၢ်ခံဂၤစ့ၢ်ကီး ကအိၣ်ဂံၢ်ဘါကအိၣ်ဆူၣ်အိၣ်ချ့လၢလၢပှဲၤပှဲၤ ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိတက့ၢ်. တဘျီဃီစ့ၢ်ကီး လၢခရံာ်တၢ်အိၣ်ဖှိၣ်ဖဲအံၤစ့ၢ်ကီး ပသရၣ်ဒိၣ်နီၢ်ကစၢ်ဒၣ်ဝဲ တၢ်ဘှံးအသးဘၣ်ဆၣ်လူၤဝဲလီၤ. လီၤဘှံးသနာ်က့ ဟ့ၣ်လီၤအဆၢကတီၢ်လၢလၢာ်ဆ့ဆ့ ဟ့ၣ်လီၤအတၢ်ကူၣ်သ့လၢတၢ်ရဲၣ်တၢ်ကျဲၤတဘျီဘၣ်တဘျီအဃိဒီး မ့ၢ်တၢ်သးခုဒီးမ့ၢ်ဒိးထီၣ်ထီစ့ၢ်ကီးအဃိဒီး ဆိၣ်ဂ့ၤဒံးပသရၣ်ဒိၣ် အါအါဂီၢ်ဂီၢ် ဃုာ်ဒီးဟံၣ်ဖိဃီဖိ ဃုာ်ဒီးတၢ်အိၣ်ဖှိၣ်ဖိဖိလံၤခဲလၢာ်လၢတၢ်ဖံးသကိးမၤသကိးအပူၤ လၢတၢ်မၤဂ့ၤအဃိဒီးတၢ်ဆိၣ်ဂ့ၤသီသီန့ၣ် ကလူလီၤသးလၢအဝဲသ့ၣ်တၢ်အိၣ်ဖှိၣ်အပူၤ, ဒီးဟံၣ်ဒူၣ်ဃီထၢခဲလၢာ်စ့ၢ်ကီး ကထူးထီၣ်လၢတၢ်အဲၣ်ထူအဲၣ်ယွၤ, ဆိၣ်ဂ့ၤက့ၤပသရၣ်ဒိၣ် ဒီးဟံၣ်ဖိဃီဖိ ဒီးတၢ်အိၣ်ဖှိၣ်ဖိခဲလၢာ်လၢတၢ်မၤသကိးအပူၤ, ဆိၣ်ဂ့ၤဘၣ်တၢ်ဖံးတၢ်မၤလၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ဆူညါကွ့ၢ်ကွ့ၢ်စ့ၢ်ကီးန့ၣ်တက့ၢ်. လူၢ်သီဖီဒ့ ပှၤဖီအီၣ်တ့ၤအီၣ်တၢ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ် လီၤဘှံးလီၤသနာ်က့ အဝဲသ့ၣ်စ့ၢ်ကီးန့ၣ် ဂုာ်ကျဲးစၢးမၤဝဲဂ့ၤဒိၣ်မးအဃိဒီး ကစၢ်ကဆိၣ်ဂ့ၤက့ၤပှၤဖီအီၣ်တ့ၤအီၣ်တၢ်, ဖိဒံဖိသၣ်မၤသကိးတၢ်ခဲလၢာ် ပှၤလၢအမၤသကိးတၢ်ဖဲန့ၣ် ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါ, ပကွၢ်က့ၤလီၤ တၢ်ကိၢ်ဒီးအံၤ နကဖီအီၣ်တ့ၤအီၣ်တၢ်န့ၣ်ဒီး လီၤဘှံးဘၣ်ဆၣ်ဒီးမၤဝဲအဃိဒီး ထဲတၢ်ဘျုးတၢ်ဆိၣ်ဂ့ၤကဘၣ်စ့ၢ်ကီး အဝဲသ့ၣ်လၢတၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤအပူၤ, ဆိၣ်ဂ့ၤက့ၤလူၢ်သီဖီဒ့ ခိၣ်နၢ်ကမံးတံာ်ဃုာ်ဒီး ဖိဒံဖိသၣ်ခဲလၢာ်လၢတၢ်မၤသကိးအပူၤန့ၣ်တက့ၢ်. ပၢ်ကစၢ်ယွၤဧၢ, ပအိၣ်မူလၢဟီၣ်ခိၣ်အံၤ ကစၢ်သိၣ်လိပှၤလီၤ. လၢဟီၣ်ခိၣ်ဒုဒီးသုကဘၣ်ပှၤသနာ်က့ ပစံးဘျုးကဒီးကစၢ်လၢတဲပှၤလၢ ယအိၣ်ဒီးသုကိးမုၢ်နံၤမုၢ်နၤအဃိ တၢ်ဘျုးဒိၣ်မးန့ၣ်လီၤ. လၢကစၢ်အိၣ်ဒီးပှၤအဃိဒီး ပလဲၤခီဖျိတ့ၢ်လံ. ဒီးဆၢကတီၢ်အိၣ်လီၤတဲာ်လၢပကလဲၤခီဖျိအီၤသ့ၣ်တဖၣ်န့ၣ် ပဟံၣ်ဖိဃီဖိဒူၣ်ဖိထၢဖိ ကမုၢ်လၢ်သးခုလၢယွၤအပူၤ, ကလဲၤလၢယွၤအဂံၢ်ဘါ, ဒီးပှဲၤဒီးသးအတၢ်ဃူတၢ်မုာ်ပှဲၤဒီးနီၢ်ခိကအိၣ်ဆူၣ်အိၣ်ချ့, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါကဒီးန့ၣ်လီၤ. ဆၢကတီၢ်အိၣ်လီၤတဲာ်သ့ၣ်တဖၣ်အံၤန့ၣ်ဒီး အံးက့ၤကွၢ်က့ၤပၢဆှၢပၢၤပှၤ, ပဝဲကိးဒီးဂၤလၢပဟဲစ့ၢ်ကီး ပကဒိးန့ၢ်ဘၣ်သးအတၢ်သူၣ်မံသးမုာ်ခီဖျိလၢ ပဟဲပာ်ဖှိၣ်ထီၣ်ဘၣ်ပသးဒ်လၢကစၢ်ယွၤအဂၢၢ်ပူၤကသ့န့ၣ်, ပၢပၢၤက့ၤပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်ခဲလၢာ်ဒ်တၢ်ဘၣ်ကစၢ်အသး ခီဖျိလၢယ့ၣ်ၡူးကစၢ်ခရံာ်မံၤအဃိတက့ၢ် ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်က့ၤ ပသရၣ်မုၣ်နီၢ်ခုၣ်ဖီတဝါလၢအဘိၣ်လၢအလုၢ်တၢ်ပှၤ ဘါထုကဖၣ်တၢ်လၢ ပှၤကိးနံၤနီၢ်ဂၤဒဲးအဂီၢ် ဒီးဒူၣ်ဖိထၢဖှီၣ်လၢလၢပှဲၤပှဲၤစ့ၢ်ကီးလီၤ. ခဲအံၤလၢပှၤကိးဒံနီၢ်ဂၤဒဲးအဂီၢ် ပကဖးဒိကနၣ်သကိးကစၢ်ယွၤအကလုၢ်ကထါခံထီၣ် ဒ်ပသရၣ်လၢကလုၢ်အီၣ်ပကစၢ်ယွၤအကလုၢ်ကထါ ဃုထၢဝဲအသိးန့ၣ်လီၤ. တၢတီၢ်ဒ်န့ၣ်မ့ၢ်ဖဲထါစံးထီၣ်ပတြၢၤ ကတိၤဒိအဆၢဒိၣ် ကတိၤဒိအဆၢဒိၣ် 10 အဆၢဖိ 7 န့ၣ်, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤတီသလိၤန့ၣ် အမံၤကအုၣ်ကကျၢ်လီၤ. ခံထီၣ်တတီၤန့ၣ် မ့ၢ်ဖဲဧ့ၤဘြံၤအဆၢဒိၣ် 13 ဆၢဖိ 7 လီၤ. ဧ့ၤဘြံၤအဆၢဒိၣ် 13 ဆၢဖိ 7, ပှၤလၢအကဲထံၣ်သုခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါန့ၣ် သ့ၣ်နီၣ်ထီၣ်တက့ၢ်. ကွၢ်ထံတၢ်ကျဲးစၢးကတၢၢ်, ဒီးမၤထွဲတၢ်နာ်အခံတက့ၢ်. လၢပဝဲဒၣ်ယွၤအပှၤမုၣ်ကိးဂၤဒဲးအဂီၢ် လၢတၢ်စံးထီၣ်ပတြၢၤယွၤ, ပကစံးထီၣ်သကိးယွၤဖဲထါသးဝံၣ်သီ 98, အသီန့ၣ် 98, ခရံာ်ထံၣ်လၢပစိာ်သီဧါ. ဖဲခရံာ်အဲၣ်ဒိးကဟ့ၣ်လီၤခိၣ်ဖးန့ၣ်, မ့ၢ်ကမ့ၢ်မုၢ်နၤမုၢ်ဆါ, မ့ၢ်ပအိၣ်ခိးစိာ်သီလၢတၢ်သးတီ, ဘှီဘၣ်စၢၤ ပမ့ၢ်အူဒၢ အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲးမ့ၢ်ဝံၤဒီး, တၢ်ကစီၣ်လၢမ့ၢ်ဝဲဒၣ်သရၣ်ဖီထူလူ ကဟံးန့ၢ်ဝဲဒၣ်အလီၢ်စ့ၢ်ကီးန့ၣ်လီၤ. ဖဲခရံာ်အဲၣ်ဒိးကဟ့ၣ်လီၤခိၣ်ဖးန့ၣ်, မ့တမ့ၢ်မုၢ်နၤမုၢ်ဆါ, မ့ၢ်ပအိၣ်ခိးစိာ်သီလၢတၢ်သးတီ ဘီဘၣ်စၢၤပမ့ၢ်အူဒၢ, မ့ၢ်ပအိၣ်ကတဲာ်ကတီၤသးလံဧါ, သးသမူအဟံၣ်လၢတၢ်, မ့ၢ်ထံၣ်ဝဲလၢပအိၣ်ခိးစိာ်သီဧါ. အိၣ်ခိးကွၢ်လၢ်လၢကစၢ်ကဟဲ, ယ့ၣ်ၡူးကိးပှၤတဂၤဘၣ်တဂၤ, ဖဲမုၢ်ကဘီထီၣ်လၢဂီၤ လၢပဟ့ၣ်က့ၤပတၢ်လၢဆူအအိၣ်, ကဘၣ်သးလၢပှၤစ့ဧါ. မ့ၢ်ပအိၣ်ကတဲာ်ကတီၤသးလံဧါ, သးသမူအဟံၣ်လၢတၢ်, မ့ၢ်ထံၣ်ဝဲလၢပအိၣ်ခိးစိာ်သီဧါ. အိၣ်ခိးကွၢ်လၢ်လၢကစၢ်ကဟဲ, မ့ၢ်ပမၤဒ်အဝဲမၤလိစ့ဧါ, မၤအဂ့ၤကတၢၢ်စ့ဧါ. သးပာ်က့ၤတၢ်ကမၣ်ကမၣ်တအိၣ်, ပကဒ့တၢ်အိၣ်ဘှံးမုၢ်, မ့ၢ်ပအိၣ်ကတဲာ်ကတီၤသးလံဧါ, သးသမူအဟံၣ်လၢတၢ်, မ့ၢ်ထံၣ်ဝဲလၢပအိၣ်ခိးစိာ်သီဧါ. အိၣ်ခိးကွၢ်လၢ်လၢကစၢ်ကဟဲ. ပှၤ နံၤလၢအဂ့ၤကိးဂၤဒဲးမး, တနံၤစံးဘျုးဘၣ်က့ၤကစၢ်ယွၤဒိၣ်မး, သရၣ် Slender အဝဲဆဲးလီၤ phone ဆူယမါအအိၣ်, ယမါဆဲးက့ၤ phone ဆူယအိၣ်, ယဆိကမိၣ်တၢ်ဂ့ၢ်မနုၤလဲၣ်, စံးဝဲလၢ ပသရၣ်စၣ် အပၢ်ကစၢ်ယွၤကိးက့ၤအီၤ လၢတၢ်မၤမုာ်ထီၣ် လၢတၢ်သ့ၣ်နီၣ်တၢ်ဘါန့ၣ် နကဘၣ်ဟ့ၣ်ဂံၢ်ဟ့ၣ်ဘါ, နကဘၣ်ဟ့ၣ်တၢ်ကစီၣ်. အဃိဒီးတနံၤအံၤစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်, လၢတနံၤအံၤဟ့ၣ်ဒံးယၤတၢ်ခွဲးတၢ်ယာ်လၢတနံၤကမူမၤဘၣ်တၢ်ဖံးတၢ်မၤ, မ့ၢ်ကွၢ်လီၤက့ၤသးန့ၣ် တကြၢးတဘၣ်ဒီးကစၢ်ယွၤတၢ်ဖံးတၢ်မၤဘၣ်နာ်က့န့ၣ်, တနံၤအံၤကစၢ်ယွၤ သူဒံးယၤအဃိဒီး စံးဘျုးက့ၤကစၢ်ယွၤအသိးန့ၣ် စံးဘျုးက့ၤ ပသရၣ်ဒိၣ်, ပတၢ်အိၣ်ဖှိၣ်သရၣ်ဒိၣ် လၢဟ့ၣ်ကရူၢ်သၢ လၢတၢ်ခွဲးတၢ်ယာ်ဒီးကရူၢ်သၢခိၣ်နၢ်သ့ၣ်တဖၣ်စ့ၢ်ကီး ဟ့ၣ်ကဒီးယၤတၢ်ခွဲးတၢ်ယာ်ဒ်အံၤအဃိဒီး စံးဘျုးက့ၤကိးဂၤဒဲးန့ၣ်လီၤ. ဒ်မုၢ်ကပသရၣ်ဖးဖျါတ့ၢ်လံာ်စီဆှံခံတီၤအဖီခိၣ်တနံၤအံၤ ပကမၤလိသကိး ကစၢ်ယွၤအကလုၢ်ကထါန့ၣ်လီၤ. ပမ့ၢ်ကွၢ်က့ၤဖဲလံာ်ယိၤဟၣ်အဆၢဒိၣ် 11 အဆၢဖိ 25 န့ၣ်, လံာ်ယိၤဟၣ်အဆၢဒိၣ် 11:25 န့ၣ် ယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်တၢ်ဂ့ၤဆၢထၢၣ်က့ၤဒီးတၢ်မူလီၤ. ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. တၢ်ကတိၤဝဲအံၤ မ့ၢ်တၢ်ကတိၤလၢအဝဲစံးဘၣ်ဝဲနီၢ်မၤသး, နဒီပုၢ်ဝဲၢ်ခွါကဂ့ၤဆၢထၢၣ်က့ၤလီၤ. အဝဲတဲဝဲဒၣ်ဒ်လဲၣ်, မ့ၢ် မုၢ်နံၤခံကတၢၢ်န့ၣ် ယဒီပုၢ်ဝဲၢ်ခွါအံၤကဂ့ၤဆၢထၢၣ်က့ၤန့ၣ် ယသ့ၣ်ညါလီၤ. ဒီးစံးဘၣ်ဝဲဒ်လဲၣ်, လၢအဝဲတနံၤအံၤ ကဂ့ၤဆၢထၢၣ်က့ၤအံၤအဖီခိၣ်န့ၣ် မ့ၢ်နနာ်စ့ၢ်ကီးဧါ. အဝဲစံးဝဲဒၣ်လၢယနာ်လီၤ. အဃိဒီးတနံၤပနာ်လီၤ. ပပၢ်, ပသရၣ်, တနံၤကစၢ်ယွၤကိးက့ၤအီၤလၢအဂီၤထံး, တနံၤမ့ၢ်တၢ်မုာ်လၢအဝဲအဂီၢ်လီၤ. တနံၤအိၣ်လၢမူခိၣ်ကွၢ်လီၤပှၤ, ပသရၣ်အဝဲအုၣ်သးစံးဝဲဒၣ်ဒ်လဲၣ်, တချုးလၢသးပၢ်ကစၢ်ယွၤကကိးက့ၤအီၤန့ၣ် အဝဲဝံၣ်ဝးအခိၣ်, ယအဲၣ်ဒိးတဲလၢတၢ်ပနီၣ်, ဝံၣ်ဝးအခိၣ် သးဃ့ဘါထုကဖၣ်, ဒီးဖဲန့ၣ်န့ၣ် အဝဲက့ၤဘၣ်ဝဲမုာ်မုာ်လီၤ. ယတၢ်မၤအသးဒီးယၤဖဲ 2014 နံၣ်, လါမ့ၤ 15 သီ မနၤခီ ယမံမီၢ်တၢ်, ယမံမီၢ်တၢ် ယထံၣ်မနုၤလဲၣ်, ယထံၣ်ယပၢ်, အဝဲလၢတၢ်အိၣ်ဖှိၣ်ပူၤန့ၣ်မ့ၢ် လၢညါန့ၣ် choir leader, ကၤပသ့ၣ်တၢ်အဝါဖးဒိၣ်ဖးဒိၣ်တဘ့ၣ်, အိၣ်မၤပသ့ၣ် conductor ဒီးအဖိအလံၤသ့ၣ်တဖၣ်သူၣ်ဝံၣ်သးဆၢတၢ်, မုာ်ဂီၤထီၣ်, ယပၢၢ်ထီၣ်ယအိၣ်တမုာ်, ယစဲးဖိလၢယမါအိၣ်, နမံပှၢ်ယဲမ့ၢ်အိၣ်ဆူၣ်အိၣ်ချ့ဘၣ်, ဟါခီ, မုၢ်ဆါခီယစဲး, အိၣ်ဆူၣ်အိၣ်ချ့ဧါ, နမိၢ်နပၢ်ခံဂၤတွဲလီၤသးလၢလၢမ့ၢ်ကၠံညိၣ်, ဟးဘူၣ်ဟးဘါယွၤ, ဟါခီ 6 နၣ်ရံၣ်ဘျဲၣ်တဘျီဃီန့ၣ် ယမါစဲးယၤဖိ နပၢ်ထီၣ်တၢ်ဆါဟံၣ်လံ, တသ့ၣ်ညါလီၤဟူ တသ့ၣ်ညါလီၤသးလၢၤဘၣ်. တၢ်နၤ, တၢ်လၢနမၤသ့န့ၣ်မ့ၢ်မနုၤလဲၣ်, တၢ်ထုကဖၣ်. ဂီၤခီ 4 နၣ်ရံၣ် 5 နၣ်ရံၣ်ဘျဲၣ် ယပၢၢ်ထီၣ် ယစဲးဖိဆူယမိၢ်အိၣ်, ယမိၢ်တဲဒ်လဲၣ်, နပၢ်န့ၣ်ကိးညါထီၣ်လံ ခဲအံၤလဲၤဆူတၢ်ဟးလီၢ်, ကလဲၤမ့ၢ်ဧါ, လဲၤတၢ်ဟးလီၢ်ဒီး လီၤဃံၤဖဲန့ၣ်, ဒီးအသးသမူဟးထီၣ်ကွံာ်ဖဲန့ၣ်, တၢ်လၢယအဲၣ်ဒိးတဲန့ၣ် တၢ်ပနီၣ်လၢတနံၤပထံၣ်ဘၣ် ကစၢ်ယွၤ ပနာ်လီၤ. တနံၤ ဒ်ကစၢ်ယွၤအကလုၢ်ကထါမုၢ်ကစံးဝဲဒၣ်အသိးန့ၣ်, တနံၤအဝဲသ့ၣ်တဖၣ် တမ့ၢ်ပှၤလၢအဘၣ်ဃးဒီးဟီၣ်ခိၣ်ဘၣ်, မ့ၢ်ပှၤသ့ၣ်တဖၣ်လၢအဘၣ်ဃးဒီးမူခိၣ်. အဃိဒီးတနံၤ လၢပတၢ်အိၣ်မူပူၤန့ၣ် ဒ်ကစၢ်ယွၤအကလုၢ်ကထါစံးဝဲဒၣ်အသိးလီၤ. ပှၤလၢစူၢ်က့ၤနာ်က့ၤယၤသ့ၣ်တဖၣ်န့ၣ် မ့ၢ်သံဘၣ်ဆၣ်ဒီးကမူထီၣ်က့ၤဝဲလီၤ. ပအိၣ်မူလၢဟီၣ်ခိၣ်ချၢအံၤ တၢ်လၢအလိၣ်ဒီးပှၤအိၣ်ဝဲဒၣ်သၢခါ, ဒီးပကနၢ်ဟူဘၣ်တ့ၢ်တဘျီဘၣ်တဘျီ ဒ်သရၣ်သမါသ့ၣ်တဖၣ်စံးဝဲဒၣ်အသိး, စားဝတ်နေရေး, ပကအီၣ်တၢ်အီတၢ်အဂီၢ်, ပကကူပသိးအဂီၢ်, ပကအိၣ်ကဆိးအဂီၢ်, မၤနာ်က့လၢတၢ်အိၣ်မူပူၤတၢ်လၢအလိၣ်ဒီးပှၤ လၢပကအိၣ်ကဆိးအဂီၢ်န့ၣ် ဟံၣ်အလိၣ်အိၣ်ဝဲဒၣ်သၢဖျၢၣ်. ဟံၣ်တဖျၢၣ်န့ၣ်မ့ၢ်ဒၣ် ပမိၢ်အဒၢလီၢ်, ခံဟံၣ်တဟံၣ်အံၤန့ၣ် ခဲအံၤပအိၣ်ပဟံၣ်လၢပလဲၤက့ၤအီၤ အိၣ်ဆိးအီၤ ပဟးနုာ်လီၤဟးထီၣ်အီၤ, သၢဖျၢၣ်တဖျၢၣ်အံၤန့ၣ်မ့ၢ်မနုၤလဲၣ်, မ့ၢ်ကမၤမူခိၣ်အဘီအမုၢ်လီၤ. အဃိဒီးတနံၤပအိၣ်ဘၣ်လၢပမိၢ်ဟံၣ်အဒၢလီၢ်ပူၤန့ၣ်အိၣ်ဒၣ် 9 လါလီၤ. ဘျဲးဘျဲးဖိဒီး ပအိၣ်ပျဲၢ်ဖီၣ်ထီၣ်ဘၣ်, ဒီးပကဲထီၣ်ပှၤကညီ, ဒီးပကဲထီၣ်ပှၤကညီအံၤအဖီခိၣ်စ့ၢ်ကီးန့ၣ် ပသးသမူစ့ၢ်ကီး အါ ယအဲၣ်ဒိးအိၣ်အနံၣ် 100 လီၤ. ယအဲၣ်ဒိးအိၣ်အနံၣ် 100 ဘျဲၣ်လီၤ. ပတဲနာ်က့န့ၣ်အိၣ်ဒီးအကန့်အသတ်, ပှၤတနီၤနီၤန့ၣ်အိၣ်ဖျဲၣ်ထီၣ်သံလီၤ, ပှၤတနီၤအိၣ် 5 နံၣ် 6 နံၣ်သံလီၤ. ပသရၣ်အဝဲဃ့ဘါထုကဖၣ်, ပာ်မူယပၢ်တုၤလၢ 75 နံၣ်, ကစၢ်ယွၤပာ်မူအီၤ, အိၣ်ဘၣ်ဝဲလၢဟီၣ်ခိၣ်ချၢအံၤ 75 နံၣ်. အဃိဒီးပနမ့ၢ်ကွၢ်က့ၤအိၣ်မူဝဲဘၣ်ဆၣ်နာ်က့န့ၣ် တၢ်လၢအဘၣ်ဃးဒီး ကြွယ်ဝချမ်းသာမှုသ့ၣ်တဖၣ် တနံၤအဝဲဘၣ်ပာ်တ့ၢ်ကွံာ်ဝဲခဲလၢာ်, တၢ်လၢအဘၣ်ဃးဒီးအဖိအလံၤ, တၢ်လၢအအိၣ်ဒီးအီၤသ့ၣ်တဖၣ်. အဃိဒီးတနံၤအံၤ ပနၢ်ပၢၢ်လၢအဝဲ က့ၤအိၣ်ဘၣ်လၢမူခိၣ်အဘီအမုၢ်လံ. တၢ်လီၢ်ဖဲန့ၣ်န့ၣ် ဒ်ကစၢ်ယွၤအကလုၢ်ကထါစံးဝဲဒၣ်အသိးလီၤ, တၢ်ဟီၣ်တအိၣ်ဘၣ်, အိၣ်ထဲတၢ်မုာ်တၢ်ခုၣ်တၢ်ကအုကစွါတအိၣ်ဘၣ်, မ့ၢ်တၢ်မုာ်တၢ်ပၢလီၤ. အဃိဒီးဒ်သိးဒီးပကတုၤဆူမူခိၣ်အဘီအမုၢ်န့ၣ် တနံၤအံၤ တၢ်လၢအလိၣ်ဒီးပှၤအိၣ်ဝဲဒၣ်တခါ မ့ၢ်တၢ်မနုၤလဲၣ်. မ့ၢ်ဒၣ်တနံၤပကဘၣ်စူၢ်နာ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိး, ပမ့ၢ်နာ်အီၤဒ် ဒီးတၢ်အုၣ်က့ၤခီၣ်က့ၤကစၢ်တဂၤအသိးန့ၣ်, ဒ်ကစၢ်ခရံာ် အဝဲကတဲာ်ကတီၤန့ၢ်ပှၤတၢ်လီၢ် လၢပၢ်အအိၣ် လၢမူခိၣ်အဘီအမုၢ်အသိးန့ၣ် တနံၤအံၤ ပကတုၤဘၣ်ဖဲန့ၣ်လီၤ. အဃိဒီးတနံၤအံၤ ဒ်လံာ်ဧ့ၤဘြံၤအဆၢဒိၣ် 13 အဆၢဖိ 7, ဖဲန့ၣ်န့ၣ် ပကမၤလိသကိးက့ၤတၢ်ဂ့ၢ်လၢအစံးဘၣ်ပှၤ လၢ တဲဘၣ်ပှၤလၢအမ့ၢ် ပဘၣ်မၤတၢ်မနုၤလဲၣ်. ပှၤလၢအကဲတ့ၢ်သုးခိၣ်, ပှၤလၢအကဲတ့ၢ်သုးခိၣ်, တနံၤအံၤကစၢ်ယွၤကတဲာ်ကတီၤန့ၢ်ပှၤပၢ်, ကစၢ်ယွၤကတဲာ်ကတီၤန့ၢ်ပှၤမိၢ်, ဒီးတနံၤအံၤအဝဲသ့ၣ်တဖၣ်အိၣ်မူဝဲဒ်လဲၣ်. လၢဖိလံၤသ့ၣ်တဖၣ်အဂီၢ် အဝဲသ့ၣ်တဖၣ်ကျဲးစၢးတ့ၢ်ဝဲဒ်လဲၣ်. တနံၤအံၤအဝဲသ့ၣ်တဖၣ်သူၣ်လီအတၢ်စူၢ်တၢ်နာ်, ဒီးအိၣ်မူယူၤပှၤဒ်လဲၣ်. တနံၤအံၤပမ့ၢ်ကွၢ်က့ၤပသရၣ်နီၢ်ကစၢ်ဒၣ်ဝဲအုၣ်က့ၤအသး မ့ၢ်ပှၤတဂၤလၢအဲၣ်ဖိအဲၣ်လံၤ, ဒီးပမ့ၢ်ဂံၢ်ထီၣ်ဒွးထီၣ်က့ၤအတၢ်အဲၣ်န့ၣ် ပထိၣ်သတြီၤဒီးပှၤဂၤတၢ်အဲၣ်တန့ၢ်ဘၣ်. ပမ့ၢ်ကွၢ်က့ၤလၢမိၢ်အလီၢ်ပၢ်အလီၢ်ဘၣ်ကွၢ်ထွဲက့ၤဖိယဲၢ်ဂၤအံၤ, တမ့ၢ်တၢ်အဘီၣ်ဘၣ်, တမ့ၢ်တၢ်အညီဘၣ်. လၢမိၢ်အလီၢ်မ့ၢ်ဂ့ၤ, လၢပၢ်အလီၢ်မ့ၢ်ဂ့ၤ, ပမ့ၢ်ကွၢ်က့ၤဒီး မိၢ် ကစၢ်ယွၤကိးက့ၤခါန့ၣ် ဖိသ့ၣ်တဖၣ်ဆံးဒံးလီၤ. အဃိဒီး ပထံၣ်ဘၣ်လၢမ့ၢ်ပၢ်စဲးနီၤတဂၤ, ဒီးမ့ၢ်စ့ၢ်ကီးပၢ်ဒ်ပှၤဒူပှၤဃိၤတဂၤ, သူရဲကောင်းတရားတဂၤလၢ တနံၤအံၤဖိလံၤသ့ၣ်တဖၣ်အဂီၢ်, ယမ့ၢ်သံကွၢ်ပသရၣ်, ယမ့ၢ်သံကွၢ်ပ အငၢၢ်အဖိလံၤသ့ၣ်တဖၣ် ကစံးဝဲလီၤ. ယပၢ်မ့ၢ်ပှၤဒူပှၤဃိၤလၢပဂီၢ်လီၤ. ဒ်သိးဒီးဖိလံၤသ့ၣ်တဖၣ်ကအီၣ်ဘၣ်အီဘၣ်အဂီၢ်, တၢ်ဖံးတၢ်မၤလၢကၠိတခီခီ, လၢဖိလံၤသ့ၣ်တဖၣ်အဂီၢ်တခီခီ, တနံၤအံၤ အဝဲတမ့ၢ်ကဝံခိၣ်ဒိၣ်ခံဃၢ, ဒီးတမ့ၢ်စ့ၢ်ကီးပှၤလၢအကၢၣ်ကျူမံခ့မံသပ့ၤ လၢဖိလံၤသ့ၣ်တဖၣ်အဂီၢ်ဘၣ်. ဒ်သိးလၢ နီၢ်သးတကပၤစ့ၢ်ကီး ဒ်သိးဒီးဖိလံၤသ့ၣ်တဖၣ်ကဒိၣ်ထီၣ်ထီထီၣ်အဂီၢ်န့ၣ် ကလုၢ်အီၣ်လုၢ်အီဝဲ လၢထူကျိယွၤကျိၤ, ကသိၣ်လိဝဲလၢထူကျဲယွၤကျဲ. အဃိဒီးတနံၤအံၤပထံၣ်ဘၣ်ဖိယဲၢ်ဂၤစလၢာ် တနံၤဒ်ပသရၣ်စံးဝဲဒၣ်အသိး အိၣ်လၢအတၢ်ဖံးတၢ်မၤ, အိၣ်ဒီးအလီၢ်အလၤ, အိၣ်ဒီးအတၢ်ဂ့ၤတၢ်ဝါသ့ၣ်တဖၣ် ဒ်ပၢ်မုၢ်လၢ်ဝဲအသိး, ဒီးတနံၤအံၤ လၢထီၣ်ပှဲၤထီၣ်ဝဲ. အဃိဒီးပထံၣ်ဘၣ်လၢ ဖိလံၤသ့ၣ်တဖၣ်အဂီၢ် တူၢ်ဆါခီၣ်ဆါအသး ဟ့ၣ်လီၤသး တကအုကစွါဘၣ်, လၢဟံၣ်လီၤဟံၣ်ဃီအဂီၢ်န့ၣ် မၤဝဲသပှၢ်ပှၢ်. တနံၤအံၤပသရၣ်အုၣ်အသးလီၤ. အဃိဒီးတနံၤအံၤ တၢ်ဂ့ၤတၢ်ဝါလၢအအိၣ်ဒီးအီၤလၢအတၢ်အိၣ်မူလၢပကြၢးကွၢ်လိ, ပကြၢးကွၢ်လိ ပကြၢးဟံးန့ၢ် ပကမူထွဲမၤထွဲ ဒီးတၢ်တူၢ်ဆါခီၣ်ဆါသ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ် ပမ့ၢ်ကွၢ် ဒ်မုၢ်ကပထိၣ်သတြီၤဒီးတၢ်ဂၤတန့ၢ်ဘၣ်. အတၢ်အဲၣ်ပှၤ အတၢ်ကဟုကယာ် ဖိလံၤသ့ၣ်တဖၣ်အံၤစ့ၢ်ကီးန့ၣ် တနံၤအံၤဖိလံၤသ့ၣ်တဖၣ်ကထံၣ်မှံက့ၤအီၤန့ၣ်လီၤ. အဃိဒီးပသရၣ်နီၢ်ကစၢ်ဒၣ်ဝဲ စံးဘျုးက့ၤကစၢ်ယွၤလၢဟ့ၣ်အီၤပၢ်ဒ်အံၤအသိး, မ့ၢ်ပၢ်လုၢ်ဒိၣ်ပှ့ၤဒိၣ်, မ့ၢ်ပၢ်လုၢ်ဒိၣ်ပှ့ၤဒိၣ်. ပၢ်တဂၤကျဲးစၢးအိၣ်မူတ့ၢ်လၢဖိလံၤအဂီၢ်တကးဘၣ်လၢတၢ်အိၣ်ဖှိၣ်အဂီၢ်, ဒီးမ့ၢ်ပၢ်တဂၤလၢနီၢ်တနံၤအံၤ အမၤလၤမၤကပီၤကစၢ်ယွၤလၢအတၢ်အိၣ်မူ, အဃိဒီးတၢ်အိၣ်မူလၢပကြၢးကွၢ်လိအီၤသ့ၣ်တဖၣ်အံၤ တနံၤအံၤ မိၢ်ဖိလံၤသ့ၣ်တဖၣ် သ့ၣ်နီၣ်ထီၣ်က့ၤဝဲ, ဂံၢ်ထီၣ်က့ၤဝဲ. အဃိဒီးဒ်တၢ်ကတိၤဒိအဆၢဒိၣ် 10 အဆၢဖိ 7 စံးဝဲဒၣ်အသိးန့ၣ် တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒ်န့ၣ်အသိးန့ၣ် ဖဲလံာ်ထါစံးထီၣ်ပတြၢၤ 112 အဆၢဖိ 6 ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်စ့ၢ်ကီးလၢ တၢ်သ့ၣ်နီၣ်ထီၣ်ပှၤတီပှၤလိၤမ့ၢ်တၢ်ဒ်လဲၣ်. ပှၤတီလိၤကဘၣ်တၢ်သ့ၣ်နီၣ်ထီၣ်က့ၤအီၤ လီၤထူလီၤယိာ်လီၤ. ဖိလံၤသ့ၣ်တဖၣ် တမ့ၢ်ကသးပ့ၤနီၣ် တနံၤအံၤ ပၢ်အဘျုးအဖှိၣ်ဘၣ်, ပၢ်အတၢ်မၤဂ့ၤသ့ၣ်တဖၣ်ဘၣ်. မ့ၢ်ဂ့ၢ်ဒ်လဲၣ်, မ့ၢ်ပၢ်လၢအကဲထီၣ် ပၢ်လၢအဒိးထီၣ်ထီလၢဖိလံၤသ့ၣ်တဖၣ်အဂီၢ်, မ့ၢ်စံပြဖခင်, မ့ၢ်ပၢ်လၢအကဲထီၣ်သူရဲကောင်း ပှၤဒူပှၤဃိၤလၢအဝဲသ့ၣ်တဖၣ်. အဃိဒီးတနံၤအံၤ ပၢ်တဂၤအံၤအတၢ်အိၣ်မူ ပကြၢးကွၢ်လိအီၤ, မ့ၢ်ပှၤတဂၤလၢအဆှၢပှၤ လၢထူကျဲယွၤကျဲလၢတၢ်အိၣ်မူဒ်သိးဒီးပကအိၣ်မူတီလိၤစီဆှံဝဲအဂီၢ်. အဃိဒီးတနံၤအံၤဖိလံၤသ့ၣ်တဖၣ် တနံၤအံၤ ကဲထီၣ်ဘၣ်တၢ်ဒ်အမ့ၢ်တၢ်အသိးလၢအတၢ်အိၣ်မူပူၤအဃိ, တနံၤအံၤ ပကြၢးကွၢ်လိပၢ်တဂၤအံၤအတၢ်အိၣ်မူပူၤန့ၣ်လီၤ. အဃိဒီးတနံၤအံၤ ပၢ်အတၢ်အိၣ်မူ ပှၤလၢအကဲထီၣ်က့ၤ ပခိၣ်ပနၢ် တနံၤအံၤအတၢ်အိၣ်မူ တၢ်လၢပကြၢးကွၢ်လိအီၤသ့ၣ်တဖၣ် တနံၤအံၤ ကမူလၢပပူၤ ဒီးကမၤတၢ်လၢဒူၣ်ဖိထၢဖိအပူၤ, ဒီးကမူစ့ၢ်ကီးလၢပဝဲဒၣ် တနံၤပနၢ်ဟူဘၣ်ပၢ်အကစီၣ်သ့ၣ်တဖၣ်မုာ်ဒိၣ်မး, ဒီးပမ့ၢ်ကွၢ်မ့ၢ်စ့ၢ်ကီးပၢ်စဲးနီၣ်တဂၤလီၤ. ဒ်ပသရၣ်မုၣ်ဒိၣ် အဝဲလၢမုၢ်ဆါခီဟ့ၣ်တၢ်ကစီၣ်အသိးန့ၣ်, ပသရၣ်အဝဲအပၢ် အမျိုးသ့ၣ်တဖၣ်န့ၣ် အိၣ်ထဲတၢ်ခိၣ်တၢ်နၢ်လီၤ. လၢတောင်ကြီးန့ၣ် တကဲမဟဲသ့ၣ်တဖၣ်လီၤ. Professor သ့ၣ်တဖၣ်, Doctor သ့ၣ်တဖၣ်, ကၠိခိၣ်ကၠိနၢ်သ့ၣ်တဖၣ်, ပမ့ၢ်ကွၢ်က့ၤပၢ်တဂၤအံၤစ့ၢ်ကီး မ့ၢ်စ့ၢ်ကီးတၢ်ခိၣ်တၢ်နၢ် လၢအလုၢ်ဒိၣ်ပှ့ၤဒိၣ် လၢဖိလံၤအဂီၢ် န့ၣ်အသိးလၢတၢ်အိၣ်ဖှိၣ်အဂီၢ်, ဒီးလၢပှၤလၢအဘၣ်ထွဲဒီးအီၤသ့ၣ်တဖၣ်အဂီၢ်န့ၣ်လီၤ. အဃိဒီး ကွၢ်ထံအတၢ်အိၣ်မူ ဒီးကျဲးစၢးဒီးလူၤပိာ်ထွဲမၤပိာ်ထွဲ, ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤ ဒ်အဝဲဒိးန့ၢ်ဘၣ်ဝဲအသိးလၢပတၢ်အိၣ်မူပူၤလီၤ. ခံမံၤတမံၤန့ၣ် ပကကွၢ်ထံအတၢ်နာ်, ပကကွၢ်ထံအတၢ်နာ်. အဃိဒီးတနံၤအံၤပၢ်တဂၤအံၤ ဒ်မုၢ်က ဒ်မ့ၢ်ပှၤလၢအစူၢ်က့ၤနာ်က့ၤခရံာ်တဂၤအသိးန့ၣ်, ပဝဲဒၣ်လၢမ့ၢ်ပှၤလၢအစူၢ်က့ၤနာ်က့ၤခရံာ်တဖၣ်စ့ၢ်ကီးန့ၣ် ဒ်မုၢ်ကကစၢ်ယွၤအကလုၢ်ကထါစံးဝဲဒၣ်အသိးလီၤ. ခီဖျိလၢပစူၢ်က့ၤနာ်က့ၤခရံာ် အဃိဒီးတနံၤအံၤ ပမ့ၢ်သံဘၣ်ဆၣ် ပကမူလီၤ. ပကဒိးန့ၢ်ဘၣ်တၢ်မူလီၤထူလီၤယိာ်, ဟံၣ်လၢအဘၣ်ဃးဒီးပှၤလၢမူခိၣ်န့ၣ် ပကဒိးန့ၢ်ဘၣ်လီၤ. မ့ၢ်ဂ့ၢ်ဒ်လဲၣ်, ပှၤလၢစူၢ်က့ၤနာ်က့ၤခရံာ်တဖၣ်န့ၣ် တဘၣ်ဃးဒီးဟီၣ်ခိၣ်ဘၣ်, မ့ၢ်ပှၤစီဆှံ ဒ်စံးထီၣ်ပတြၢၤ 116 ဆၢဖိ 15 စံးဝဲဒၣ်, အပှၤစီဆှံတဖၣ်သံန့ၣ်မ့ၢ်တၢ်ဆိၣ်ဂ့ၤလီၤ. ပမ့ၢ်ကွၢ်က့ၤဖဲလံာ်ကလၤတံ, ဖဲလံာ်ကလၤတံဆၢဒိၣ် 6, 14 န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်ဘၣ်ဃးဒီးတနံၤအံၤကစၢ် အတၢ်ဒိးသံသးလၢပဂီၢ်, ပဒိးသံဃုာ်ဘၣ်ပသးဒီးကစၢ်လၢပတၢ်အိၣ်မူ, ဒီးပမ့ၢ်ကွၢ်က့ၤလံာ်စီဆှံတတီၤအံၤန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤ, ခီဖျိလၢခရံာ်, ခီဖျိလၢခရံာ် တနံၤအံၤ အဝဲဘၣ်တၢ်ပျၢ်ထီအီၤလၢထူၣ်စုညါအလိၤ, ဘၣ်တၢ်ပျၢ်ထီအီၤလၢထူၣ်စုညါအလိၤ, ဒီးပမ့ၢ်ကွၢ်က့ၤဖဲဒ်မုၢ်က လံာ်စီဆှံပာ်ဖျါထီၣ်ဝဲဒၣ် ဖဲကလၤတံ 6 အဆၢဖိ 14 စံးဝဲဒၣ်အသိးန့ၣ်, အဂ့ၢ်ဒ်အံၤ, မ့မ့ၢ်ယဲဒၣ်အံၤ မ့တမ့ၢ်ဘၣ်လၢပကစၢ်ယ့ၣ်ၡူးခရံာ်အထူၣ်စုညါအပူၤဘၣ်ဒီး, မ်ပသု ယသုတပာ်ယသးကဖၢလၢလၢတၢ်နီတမံၤတဂ့ၤ. လၢအဝဲန့ၣ်အဃိ ဟီၣ်ခိၣ်ဘၣ်တၢ်ပျၢ်ထီဝဲလၢထူၣ်စုညါအလိၤလၢယဂီၢ်, ဒီးယဘၣ်ပျၢ်ထီယၤလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. တုၤမ့ၢ်ပမ့ၢ်ကွၢ် လံာ်စီဆှံ ဒီးယစံးဘၣ်ပှၤအသိး, တနံၤပဘၣ်တၢ်ပျၢ်ထီ ဃုာ်ဒီးပှၤလၢထူၣ်စုညါအလိၤ, လၢတၢ်သ့ၣ်တဖၣ်အံၤဖီခိၣ်စ့ၢ်ကီးန့ၣ် ပမ့ၢ်ကွၢ် တလိၣ်လၢပဝၢ်ကွၢ်စ့ၢ်ဘၣ်. ဘၣ်မနုၤအဃိလဲၣ်, ကစၢ်ခရံာ်တနံၤအံၤ တူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ ဟ့ၣ်လီၤအသး, ဒီးဟ့ၣ်ပှၤတၢ်မူထူယိာ် ဒီးအုၣ်က့ၤခီၣ်က့ၤပှၤ, ဒီးဒုးထူၣ်ဖျဲးထီၣ်ကွံာ်ပှၤလၢတၢ်ဒဲးဘးအထူယိာ်, ဒီးဟ့ၣ်ပှၤ တၢ်မနုၤလဲၣ်, တၢ်အိၣ်မူလၢအဂၢၢ်အကျၢၤ ထာဝရသုခချမ်းသာ, တနံၤအံၤဟ့ၣ်ပှၤ, အဃိဒီးတနံၤအံၤ တၢ်စံးထီၣ်ပတြၢၤအလီၢ်မ့ၢ်အိၣ်ဖဲလဲၣ်. တၢ်စံးထီၣ်ပတြၢၤအလီၢ်တနံၤအံၤမ့ၢ်ဒၣ်ထူၣ်စုညါလီၤ. အဃိဒီးဖဲအံၤပာ်ဖျါထီၣ်ကဒီးဝဲဒၣ်လၢ ဒ်လဲၣ်, ဒီးယဘၣ်တၢ်ပျၢ်ထီယၤလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. ဟီၣ်ခိၣ်ဘၣ်တၢ်ပျၢ်ထီဝဲလၢထူၣ်စုညါအလိၤလၢယဂီၢ်, ဒီးယဘၣ်တၢ်ပျၢ်ထီယၤလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. အခီပညီန့ၣ်တနံၤအံၤ ပအိၣ်မူလၢဟီၣ်ခိၣ်အံၤ, တနံၤအံၤပမ့ၢ်ပှၤသံလီၤ. ပမ့ၢ်ပှၤသံအံၤအဖီခိၣ်စ့ၢ်ကီးန့ၣ် လၢထူၣ်စုညါအလိၤန့ၣ် ပသံဒ့ၣ်လံ. အဃိဒီးတနံၤအံၤပတဘၣ်ဃးဒီးဟီၣ်ခိၣ်လၢၤဘၣ်. ပတဘၣ်ဟးဃးဒီးဟီၣ်ခိၣ်လၢၤဘၣ်. မ့ၢ်ဂ့ၢ်ဒ်လဲၣ်, လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ခရံာ်ဘၣ်တၢ်ဒိအီၣ်တီၢ်အီၤလၢပဂီၢ်. အဃိဒီး တနံၤအံၤ ပသံဃုာ်ဒီးခရံာ်လံ. ပမ့ၢ်ပှၤသံ, အဃိဒီးပတမ့ၢ်က့ၤပှၤလၢအဘၣ်ဃးဒီးဟီၣ်ခိၣ်လၢၤဘၣ်. ဟီၣ်ခိၣ်သ့ၣ်တဖၣ်စ့ၢ်ကီးန့ၣ် တနံၤအံၤ တလိၣ်လၢပသူၣ်လီသးကွံ, တမ့ၢ်တၢ်လၢအဘၣ်ဃးဒီးပှၤဘၣ်. ပမ့ၢ်ပှၤသ့ၣ်တဖၣ်လၢအဘၣ်ဃးဒီးမူခိၣ်, အဃိဒီးဟီၣ်ခိၣ်အံၤတဘၣ်ဃးဒီးပှၤဘၣ်. အဃိဒီးတုၤမ့ၢ်ပစံးဒ်အံၤန့ၣ်ဒီး လၢပတၢ်အိၣ်မူပူၤအံၤန့ၣ် တနီၤနီၤပဆိကမိၣ်လီၤ. ပတမ့ၢ်ပှၤလၢအဘၣ်ဃးဒီးပှၤလၢၤဘၣ်. ပမ့ၢ်ပှၤလၢအဘၣ်ဃးဒီးမူခိၣ်, အဃိဒီးလၢဟီၣ်ခိၣ်အံၤန့ၣ် အါတလိၣ်ပမၤတၢ်နီတမံၤဘၣ်. တနံၤအံၤပသရၣ်အဝဲပာ်ဖျါထီၣ်က့ၤဝဲ, အဝဲပာ်တၢ်အိၣ်မူ အဝဲဟံးန့ၢ်ဝဲတၢ်မနုၤလဲၣ်, ဟံးန့ၢ်ဝဲဖုမူလၢၢ်အတၢ်ကတိၤလၢမူ အိၣ်မူကဲဘျုး, အိၣ်မူပိာ်ပိာ်သးသး, အိၣ်မူမၤဂ့ၤတၢ်. အဃိဒီးတနံၤအံၤ ပမ့တမ့ၢ်တဘၣ်ထွဲဒီးဟီၣ်ခိၣ်ဘၣ်နာ်က့န့ၣ် တနံၤအံၤပတၢ်အိၣ်မူ ပကဘၣ်အိၣ်မူကဲဘျုး, ဒီးပကဘၣ်မၤဂ့ၤမၤစၢၤတၢ်, ဒီးပသရၣ်ပာ်နီၢ်ကစၢ်ဒၣ်ဝဲ အိၣ်မူကဲဘျုးဒီးမၤဂ့ၤမၤစၢၤတၢ်. နာ်က့ဒီးတနံၤအံၤ တၢ်လၢအဘၣ်ဃးဒီးဟီၣ်ခိၣ်အတၢ်သူၣ်လီသးကွံသ့ၣ်တဖၣ် တနံၤအံၤ ပဆၢထၢၣ်လၢအဖီခိၣ်တသ့ဘၣ်, ပဆၢထၢၣ်လၢအဖီခိၣ်တန့ၢ်ဘၣ်. တၢ်လၢပကဘၣ်ဆၢထၢၣ် ပကဘၣ်အိၣ်မူ, ဒီးတနံၤအံၤပဘၣ်ဟံးန့ၢ်န့ၣ် မ့ၢ်တၢ်မနုၤလဲၣ်. ပဘၣ်အိၣ်မူဒီးယွၤ, ပဘၣ်အိၣ်မူဒီးခရံာ်, ပဘၣ်အိၣ်မူလီၤဂာ်ဒီးခရံာ်လၢပတၢ်အိၣ်မူပူၤန့ၣ်လီၤ. ဘၣ်မနုၤအဃိလဲၣ်, ပအိၣ်မူလၢဟီၣ်ခိၣ်အံၤ တုၤမ့ၢ်ပက့ၤဆူ ပဟံၣ်လၢမူခိၣ်န့ၣ်ဒီး ပက့ၤစိာ်တၢ်တသ့နီတမံၤဘၣ်. ဖဲ 1 တံၤမသ့း အဆၢဒိၣ် 6 အဆၢဖိ 7, 8 စံးဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ပတဟဲစိာ်ဘၣ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပကက့ၤစိာ်တၢ်တသ့စ့ၢ်ကီးဘၣ်. ဒီးပတၢ်အီၣ်တၢ်အီဒီးပကူပသိးမ့ၢ်အိၣ်ဒီးပကသူၣ်မံသးမံလၢတၢ်တဖၣ်န့ၣ်လီၤ. အဃိဒီးတနံၤအံၤလၢ ပမ့ၢ်က့ၤဟးထီၣ်လၢဟီၣ်ခိၣ်အံၤန့ၣ် ပက့ၤစိာ်တၢ်တသ့နီတမံၤဘၣ်. တၢ်လၢတနံၤအံၤပဘၣ်ထံၣ်န့ၢ်တၢ်န့ၣ် အကါဒိၣ်န့ၣ် မ့ၢ်တၢ်မနုၤမလဲၣ်. တနံၤတၢ်လၢပဘၣ်ထံၣ်န့ၢ်တၢ်အကါဒိၣ်ကတၢၢ်မ့ၢ်ဒၣ်တနံၤ မိမိရဲ့ ကယ်တင်ပိုင်ရှင် သခင်ယေရှုခရစ်တော်ကို တွေ့ဖို့ပဲ. ပကဘၣ်ထံၣ်န့ၢ်တၢ်ဝဲန့ၣ် မ့ၢ်တၢ်လၢအကါဒိၣ်. အဃိဒီးပအိၣ်မူလၢဟီၣ်ခိၣ်, တနံၤတၢ်လၢအဘၣ်ဃးဒီးဟီၣ်ခိၣ်သ့ၣ်တဖၣ်အံၤန့ၣ် တၢ်ခဲလၢာ်န့ၣ် ပူၤကွံာ်လံ, အားလုံးဟာ ပြီးဆုံးသွားပြီ, လၢဟီၣ်မူခိၣ်ပက့ၤစိာ်အီၤတသ့လၢၤဘၣ်. အဃိဒီးတနံၤလၢတနီၤနီၤပကထံၣ်ဘၣ်လီၤ. အိၣ်မူလၢဟီၣ်ခိၣ်အံၤကတီၢ်န့ၣ် ဒ်သိးဒီး ကမ့ၢ်ပှၤလၢ ထူးတဝဲတီၤဝဲ ကမ့ၢ်ပှၤတဂၤလၢအမံၤလၤသးကပီၤကအိၣ်ဖျါထီၣ်, ဝံၢ်ကျဲးစၢးမၤဝဲ, ဘၣ်နာ်က့ဒီးတုၤမ့ၢ်အသံန့ၣ် က့ၤစိာ်ဝဲတသ့လၢၤဘၣ်. ဖဲပအိၣ်မူလၢဟီၣ်ခိၣ်ချၢအံၤ မ့ၢ်ဒၣ်တၢ်မီခံမီခိၣ်လီၤ. တၢ်လၢအကါဒိၣ်ကတၢၢ်န့ၣ် မ့ၢ်ဒၣ်ပကဘၣ်သ့ၣ်ညါယွၤလၢပတၢ်အိၣ်မူပူၤလီၤ. ကစၢ်ခရံာ်မ့ၢ် တနံၤအံၤပှၤလၢအအုၣ်က့ၤခီၣ်က့ၤပှၤ, ကစၢ်ခရံာ် တနံၤအံၤကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအမ့ၢ်တၢ်မူထူယိာ်, ခရံာ် မ့ၢ်ကစၢ်လၢတနံၤအံၤဟ့ၣ်ပှၤတၢ်မၤနၢၤ, ခရစ်တော်တပါးတည်းသာလျှင် ဤလောကကြီးကို အောင်မြင်သော ဘုရားဖြစ်တယ်။ အဃိဒီးတနံၤ ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢအမၤနၢၤဃုာ်တၢ်ဒီးအီၤ, အမၤနၢၤဟီၣ်ခိၣ်, ဒီးတဘၣ်ဃးက့ၤလၢဟီၣ်ခိၣ်ဘၣ်. အဃိဒီးလၢတၢ်အိၣ်မူပူၤန့ၣ် ဒ်ခရံာ်အိၣ်မူ သိၣ်လိနဲၣ်ယူၤတ့ၢ်အသိး ကအိၣ်မူကဲဘျုးဝဲ ဒ်ပသရၣ်အပၢ်တဘံၣ်အတၢ်အိၣ်မူ အိၣ်မူကဲဘျုးဝဲ မၤဂ့ၤမၤစၢၤတၢ်, ဒီးတၢ်လၢသ့တၢ်လၢအိၣ်ဒီးအီၤအဖီခိၣ်န့ၣ် တနံၤအံၤ ကျဲးစၢးဝဲ မၤဝဲ, ဒီးတနံၤအံၤအမံၤ ဘၣ်တၢ်အိၣ်ကွဲးအသးလၢမူခိၣ်လံ. အဃိဒီးတနံၤအံၤ ကစၢ်ယွၤကတဲာ်ကတီၤန့ၢ်အီၤ တၢ်မနုၤလဲၣ်. ကစၢ်ယွၤအိးထီၣ်န့ၢ်မူခိၣ်အပဲတြီအနီၣ်ဝံာ်, ဒီးခဲအံၤက့ၤအိၣ်ဘၣ်လံလၢပှၤမူသ့ၣ်တဖၣ်အသိးအကျါလံ. အဃိဒီးလၢခံကတၢၢ်တၢ်လၢယအဲၣ်ဒိးစံးမနုၤလဲၣ်, ပအိၣ်မူလၢဟီၣ်ခိၣ်အံၤန့ၣ် ပမ့ၢ်ဒၣ်ပှၤတမှံၤလီၤ. ပဃုပတၢ်အိၣ်ဘှံးအလီၢ်ဘၣ်နာ်က့န့ၣ် ပဃုတထံၣ်ဘၣ်. ဘၣ်မနုၤအဃိလဲၣ်, ပတဘၣ်ဃးဒီးဟီၣ်ခိၣ်ဘၣ်. အဃိဒီးဖဲပအိၣ်မူလၢဟီၣ်ခိၣ်ချၢအံၤန့ၣ် ပသူၣ်လီၤဘှံးသးလီၤတီၤ, ပဟးဝ့ၤဝီၤအိၣ်ပှဲၤမးဒီးတၢ်ကိၢ်တၢ်ဂီၤ မဲာ်ထံမဲာ်နိသ့ၣ်တဖၣ်လီၤ. အဃိဒီးတၢ်ဂၢၢ်တၢ်ကျၢၤလၢပဂီၢ်တအိၣ်ဘၣ်. ဒ်ပမ့ၢ်ပှၤတမှံၤသ့ၣ်တဖၣ်လၢဟီၣ်ခိၣ်ချၢအံၤ, ဒ်ပမ့ၢ်ပှၤတမှံၤသ့ၣ်တဖၣ်အသိးဒီး ပလီၢ်ပကျဲ, ပတၢ်အိၣ်တၢ်ဆိးအလီၢ်, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိးန့ၣ် ပတၢ်အိၣ်တၢ်ဆိးအလီၢ်, ပတၢ်အိၣ်ဘှံးအလီၢ်, တနံၤအံၤအိၣ်ဒၣ်လၢမူခိၣ် လၢကစၢ်ခရံာ်ကတဲာ်ကတီၤန့ၢ်ပှၤ. အဃိဒီးမုၢ်တနံၤန့ၣ် ပကက့ၤတုၤလီၤ. မုၢ်တနံၤတုၤမ့ၢ်ပက့ၤတုၤဖဲန့ၣ်ဒီး ပကအိၣ်ပှဲၤမးဒီးတၢ်သူၣ်ခုသးခု, ပကအိၣ်ပှဲၤမးဒီးတၢ်သူၣ်ဖှံသးညီလီၤ. အခဲအံၤ ပပၢ် ပတံၤ ပသရၣ် ပခိၣ်ပနၢ်က့ၤဆိပာ်လံ. အဃိဒီးပှၤလၢပအဲၣ်အီၤသ့ၣ်တဖၣ် တနံၤအံၤ က့ၤဆိပာ်စၢၤဝဲဒၣ်လံ. ဖဲအဝဲအိၣ်တၢ်လီၢ်န့ၣ် ပမ့ၢ်ကွၢ်က့ၤ အိၣ်ထဲတၢ်သူၣ်ဖှံသးညီ, အိၣ်ထဲတၢ်သူၣ်မံသးမံ, တၢ်လီၢ်ဖဲန့ၣ်န့ၣ် တၢ်ခံးမုၢ်နၤတအိၣ်ဝဲဘၣ်. တၢ်ခံးမုၢ်နၤကဟါမၢ်ကွံာ်, ဒီးဖဲန့ၣ်ပကထံၣ်ဘၣ် မူခိၣ်ကလူးသ့ၣ်တဖၣ် တနံၤအံၤသူၣ်ခုသးခု, သူၣ်ဖှံသးညီ, ဒီးစံးထီၣ်ပတြၢၤတၢ်. အဃိဒီး လၢမူခိၣ်ကန့ၢ်တၢ်အိၣ်ဘှံး, တနံၤအံၤပပၢ် ပတံၤပသရၣ်နီၢ်ကစၢ်ဒၣ်ဝဲ တနံၤဒိးန့ၢ်ဘၣ် တၢ်အိၣ်ဘှံးအလီၢ်လၢမူခိၣ်လံ. တၢ်မုာ်လၢအဝဲဒၣ်အဂီၢ်လံ. ပဝဲသ့ၣ်တဖၣ် တနံၤအံၤ ကျဲတဘိအံၤ ပကဘၣ်ပိာ်လီၤ, ပကဘၣ်လဲၤလီၤ, ပညဲတန့ၢ်ဘၣ်. ဆၢကတီၢ်မ့ၢ်ဘၣ်ဒီး တနံၤအံၤ ပဘၣ်ပိာ်လီၤ. အဃိဒီး လၢပကပိာ်ဝဲအဂီၢ်န့ၣ် တနံၤအံၤ ပထံၣ်တ့ၢ်, ပဒိးန့ၢ်ဘၣ်တ့ၢ် တၢ်မၤလိ တၢ်အိၣ်မူကွၢ်လိအဂ့ၤဘၣ်. တနံၤအံၤလၢမတၤသ့ၣ်တဖၣ်လဲၣ်, ပမိၢ်ပပၢ် ပဖံပဖု ပသရၣ်သမါသ့ၣ်တဖၣ်, တနံၤအံၤပတံၤပသရၣ် အနီၢ်ကစၢ်ဒၣ်ဝဲ ပပၢ်အနီၢ်ကစၢ်ဒၣ်ဝဲ တနံၤအံၤအိၣ်မူတ့ၢ်ဝဲ, အိၣ်မူကျဲးစၢးတ့ၢ်ဝဲလၢတနံၤအံၤအတၢ်အိၣ်မူ မ့ၢ်ခိၣ်နၢ်လၢပကြၢးကွၢ်လိအီၤ, ဒီးအဝဲအတၢ်နာ်စ့ၢ်ကီးန့ၣ် တုၤအကတၢၢ် တနံၤအံၤ အဝဲဒၣ်အိၣ်မူတ့ၢ်ဝဲ, ဒီးမၤတ့ၢ်ဝဲ, ဒီးကျဲးစၢးတ့ၢ်ဝဲ, ဒီးတနံၤအံၤ ဒိးထီၣ်ထီဘၣ်လၢဖိလံၤသ့ၣ်တဖၣ်အသိးန့ၣ်, တနံၤအံၤ ပဝဲဒၣ်သ့ၣ်တဖၣ်စ့ၢ်ကီး တနံၤအံၤ လၢပတၢ်အိၣ်မူ ပကကွၢ်လိ ပပၢ် အတၢ်အိၣ်မူအတၢ်ကျဲးစၢး ဒီးအတၢ်အိၣ်မူအတၢ်နာ်, ဒီးပကပိာ်အခံ, ဒီးပကမူဃုာ်ဒီးခရံာ်တုၤလၢအကတၢၢ်, ဒ်တနံၤအံၤပခိၣ်ပနၢ် ပပၢ်အိၣ်မူတ့ၢ်ယံၤပှၤအသိးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲခဲလၢာ်န့ၣ်တက့ၢ်. တၢ်ဘျုး စံးဘျုးဘၣ်သရၣ်လၢဟ့ၣ်ဂံၢ်ဘါပှၤ, ဒီးဒုးသ့ၣ်ညါထီၣ်ပှၤလၢပၢ်သ့ၣ်တဖၣ်အတၢ်အဲၣ် အတၢ်ကဟုကယာ်ပှၤလီၤ. မ်ယဲစ့ၢ်ကီးန့ၣ် ဒိၣ်ထီၣ်ဘၣ်ဒၣ်ယပၢ်လီၤ. ယမိၢ်အိၣ်ဖျဲၣ်ယၤဝံၤဒီးပၢ်တ့ၢ်ယၤဒီး ယဘၣ်ဒိၣ်ထီၣ်ယပၢ်လီၤ. ဒီးယသ့ၣ်ညါစ့ၢ်ကီးပၢ်တၢ်အဲၣ်လီၤ. စံးဘျုးအီၤဒိၣ်မးလီၤ. ခဲအံၤပကနၢ်ဘၣ်တၢ်သးဝံၣ်လၢပသရၣ်ဒၤဝံးဒီးသကိးသ့ၣ်တဖၣ် ပမ့ၢ်ဒၣ်ဖိလီၤ. ပမ့ၢ်သ့ၣ်ညါတၢ်ထဲလဲၣ်ထဲနာ်က့ဒီး, ပတသ့ၣ်ညါတၢ်ထဲသိးပပၢ်နီတဂၤဘၣ်. ပလိၣ်ဘၣ်တၢ်မနုၤ ဘၣ်ကွၢ်ဆၢၣ်မဲာ်တၢ်မနုၤမနုၤန့ၣ်, ပၢ်သ့ၣ်ညါခဲလၢာ်လီၤ. အခဲအံၤန့ၣ် ပၢ်တအိၣ်လၢၤဘၣ်သနာ်က့ဒီး, ပဘၣ်အိၣ်က့ၤလၢပၢ်လီၢ်လီၤ. တၢ်စံးဘျုးစံးဖှိၣ်အထါ ခီဖျိသရၣ်မုၣ်ဆၣ်လါ. ဟါလၢအဂ့ၤခဲလၢာ်ပြး, ဒိးန့ၢ်ဘၣ်ယဲတၢ်ခွဲးတၢ်ယာ်လၢယကမၤထါတၢ်စံးဘျုးအဃိဒီး ယသးခုစံးဘျုးက့ၤ ယပုၢ်ဒ့ခွါ, ယဖိဒိၣ်ခွါသရၣ်စၣ်စံးလီၤ. အဝဲတဲညါမၤန့ၢ်ယၤထါ, ဒီးယမၤထီၣ်အီၤကပျၢ်ကယၤလီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်မ့ၢ်ဒၣ်တၢ်စံးဘျုးအထါန့ၣ်လီၤ. တၢ်အိၣ်တၢ်ဟဲထီၣ်အသး, တၢ်က့ၤတၢ်မၤသယုၢ်ပှၤ, ပၢ်သရၣ်လၢလဲၤပူၤပှၤ, တီဒီးတၢ်နာ်တီဒီးယွၤ, တုၤလၢအမဲာ်ဘံၣ်ခီၣ်ခါ, ယွၤအဂီၢ်ထံးအိၣ်ဘှံးအိၣ်သါ, စံးဘျုးက့ၤခရံာ်တၢ်အိၣ်ဖှိၣ်, တစံးဘျုးက့ၤဒီးတအိၣ်, မ်ယွၤကဆိၣ်ဂ့ၤသုကိးဂၤ ခိၣ်နၢ်သရၣ်ဒိၣ်ကိးဂၤ, သုကလဲၤခီဖျိဆူညါ, ယွၤတၢ်မၤသုကအိၣ်ဖျါ, မ့ၢ်ပတၢ်ဆၢဂ့ၤဆၢဝါ, ဖိမုၣ်ဖိခွါယွၤဟ့ၣ်သါ, ပာ်ဖှိၣ်သးမၤအမူဒါ, ပကွၢ်ဒီးဖျါဃံလၤ, ပကွၢ်ဒီးဖျါဃံဖျါလၤ, ပှၤမၤသကိးတၢ်ကိးဂၤ, ပ့လ့ၣ်ခံသရၣ်သမါ, သးဒီဖျၢၣ်ဆၢဂ့ၤဆၢဝါ, တၢ်အိၣ်ဖှိၣ်ဖိဟဲကိးဂၤ, မူဒီးမၤလၤကပီၤယွၤ, သုမၤဂ့ၤဘၣ်ပှၤအဆံး, မ့ၢ်သုမၤဘၣ်ကစၢ်ခရံာ်, ပသရၣ်ဒိၣ်ကျဲၤမိစၢ်, မၤယွၤတၢ်တလီၤစၢ်ဘၣ်, မၤအသးဒံးထီၣ်မဲပၢ်, အနီၢ်ခိဖျါ, အနီၢ်ခိဖိဖျါစၢ်စၢ်, ဆီထံသီခရံာ်တၢ်အိၣ်ဖှိၣ်, သးစၢ်သးပှၢ်သရၣ်ဒိၣ်, ပှၤဖီအီၣ်တၢ်ဖိကိးဂၤ, စံးဘျုးဘၣ်ယဲသုကိးဂၤ, လီၤဘှံးဘၣ်ဆၣ်တကအု, မၤယွၤတၢ်ဒီးတၢ်သးခု, တၢ်တူၢ်လိာ်လၢပှဲၤဂ့ၤမး, ဆၢဂ့ၤစံးဘျုးသုလၢာ်သး, ယွၤအပှၤဂီၢ်မုၢ်တဖၣ်, ဟ့ၣ်ဂံၢ်ဟ့ၣ်ဘါမၤသပှၢ်, တၢ်ရဲၣ်တၢ်ကျဲၤစးထီၣ်ဝဲ, တုၤလၢအဝံၤမၤသုဝဲ, ပှၤဘၣ်မူဘၣ်ဒါတဖၣ်, လၢအသနၢၣ်မၤဝဲဒၣ်, ပတၢ်စံးဘျုးအဂံၢ်စၢ်, ဆၢလၢသုကကွၢ်ကပၤ, လုံးယဲၢ်လုံး, လုံးယဲၢ်လုံးမ့ၢ်ပၢ်ဟ့ၣ်သါ, မံၤတဖၣ်ဘၣ်တၢ်ပာ်ဖျါ, သးသမူတၢ်လဲၤဆူညါ, မူသကိးဂ့ၤဂ့ၤဝါဝါ, ပၢ်နာ်န့ၢ်သုဝဲကိးဂၤ, အဲၣ်လိာ်သးမၤစၢၤလိာ်သး, ဟံၣ်ယဲၢ်ဒူၣ်ဖိမုၣ်ဖိခွါ, 18 ဂၤလံၤမုၣ်လံၤခွါ, လဲၤသကိးလၢယွၤဂံၢ်ဘါ, သုကဘၣ်ဆိၣ်ဂ့ၤဆိၣ်ဝါ, တၢ်သ့ၣ်နီၣ်တၢ်ဘူၣ်တၢ်ဘါ ပာ်ဖီတူၢ်လူဟ့ၣ်ဂံၢ်ဘါ, ဟံၣ်သၢဖျၢၣ်အဂ့ၢ်တဲဖျါ, မိၢ်ပၢ်လၢယွၤဟ့ၣ်န့ၢ်သါ, အဲၣ်ဖိအဲၣ်လံၤကသါဒၣ်, သူၣ်ယဲကောင်းလၢဖိလံၤဂီၢ်, ဟ့ၣ်လီၤသးလၢာ်ဆၢကတီၢ်, ပၢ်ပၢ်မ့ၢ်ပှၤလုၢ်ပှ့ၤဒိၣ်, ဒိးတဲာ်ဂ့ၤမးပဟံၣ်ခိၣ်, ပၢ်ပၢ်အတၢ်ဂ့ၤတၢ်ဝါ, ဖိလံၤတဖၣ်ကြၢးသ့ၣ်ညါ သရၣ်စလဲမးတဝါ, မၤသကိးဝဲအမူဒါ, ယွၤကဆှၢကဆိၣ်ဂ့ၤသု, မ့ၢ်ပတၢ်စံးဘျုးက့ၤသု, ပဒီကထၢၣ်အ့အ့မြိုင်, ဟ့ၣ်ထီၣ်တၢ်သးဝံၣ်အတဲာ်, မဟါခါဃုာ်ဒီးဖိလံၤ, သးဝံၣ်တၢ်တုၤတနံၤအံၤ, စံးဘျုးမၤမံၤအ့အ့မြိုင်, အိၣ်မူဖျါဃံလၤလီၤအဲၣ် စံးဘျုးပှၤကိးဂၤလၢဟဲ, ယွၤကဆိၣ်ဂ့ၤဘၣ်သုဝဲ, မ့ၢ်ပတၢ်ဆၢဂ့ၤဆၢဝါ, ဒီးမ့ၢ်ပတၢ်စံးဘျုးက့ၤပှၤကိးဂၤဒဲးန့ၣ်လီၤ. တၢ်ဘျုး. စံးဘျုးဘၣ်သရၣ်မုၣ်ဆၣ်လါ, တၢ်စံးဘျုးစံးဖှိၣ်အထါ, ကလုၢ်ခဲလၢာ်အခၢၣ်စး, စံးဘျုးဘၣ်က့ၤသုဒိၣ်မး, တၢ်ထုကဖၣ်ကျၢၢ်တံၢ်, တဘျီဃီလၢတၢ်လုၢ်ထီၣ်တၢ်အီၣ်, ပသရၣ်မုၣ်ဒိၣ်ကျဲဖိဒူစၢ်ဆံ စံးဘျုးက့ၤကစၢ်ယွၤ, တၢ်အဲၣ်ပၢ်ယွၤဧၢ, စံးဘျုးနၤဒိၣ်မးလီၤ. နကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပၢ်သရၣ်တဂၤအံၤ အတၢ်အိၣ်မူ, အခဲအံၤဒုးဒ်တၢ်ပာ်ဖျါ, ဒီးခဲအံၤဒ်တၢ်ဆၢဂ့ၤဆၢဝါဖိလံၤသ့ၣ်တဖၣ်အသိး, ဒီးအဝဲအသးခံစးကလီၤဘၣ်လၢဖိလံၤ, ဒီးပဝဲသ့ၣ်တဖၣ်လၢပဟဲ, ကစၢ်ယွၤကတဲာ်ကတီၤန့ၢ်ပှၤ, ကစၢ်အကလုၢ်ကထါပနၢ်ဟူ, တၢ်ထုကဖၣ်လၢပဂီၢ်ကိးနီၢ်ဂၤဒဲး, လၢဟံၣ်ဖိဃီဖိဒီးပဝဲသ့ၣ်တဖၣ်မ့ၢ်တၢ်မံသူၣ်မံသး တကးဒံးဘၣ်မဲာ်ညါပၢ်ယွၤဧၢ, ဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်ဖှိၣ်, ဒီးပှၤလၢအမၤသကိးတၢ်လၢတၢ်အီၣ်တၢ်အီသ့ၣ်တဖၣ်, အဝဲသ့ၣ်တဖၣ် ကတဲာ်ကတီၤန့ၢ်ပှၤနီၢ်ခိတၢ်ဂံၢ်တၢ်ဘါ, ကစၢ်ယွၤကလူလီၤတၢ်ဆိၣ်ဂ့ၤဆိၣ်ဝါလၢအလီၢ်တတြီၤဘၣ်, ကဘၣ်ဘျုးတၢ်လၢအလၢာ်သ့ၣ်တဖၣ်ကမၤနၢၤက့ၤဝဲ, ဒီးပကဟံးန့ၢ်အီၣ်ကဲထီၣ်တၢ်ဂံၢ်တၢ်ဘါလၢနီၢ်ခိ, ပကအိၣ်မူလၢယွၤအတၢ်ဘၣ်သး, ဆိၣ်ဂ့ၤတၢ်အီၤ ဆိၣ်ဂ့ၤပဝဲတဂၤဘၣ်တဂၤ, လၢခရံာ်မံၤပဟံးန့ၢ်သကိး တၢ်ဘျုးတၢ်ဖှိၣ်လီၤ. အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ပတမၤလၢ ကလဲၤထဲလူၤကံအတၢ်ကတိၤလၢၤဘၣ်. ပကမၤလၢကတၢၢ်လီၤ. ကဲလၢတၢ်ပျၢ်လိာ်ပကိးပသးလၢတၢ်ဘူၣ်သကိးဘါသကိးထါ 339, ယဘၣ်တူၢ်တၢ်ဖီၣ်ဝဲဒၣ်သၢဆၢ, ပသးကသၢဆၢလၢာ်မ့ၢ်ဝံၤဒီး, ပသရၣ်ဒိၣ် ကျဲဖိဒူလၢပလံာ်ခံတၢ်အိၣ်ဖှိၣ်သရၣ် က့ၤတၢ်စၢပျၢ်ဃုာ်ဒီးပသရၣ်ဒိၣ်သ့ၣ်တဖၣ် ကမၤသကိးတၢ်န့ၣ်လီၤ. ပတုၤတၢ်ပိာ် တဲယဲ ဆှၢအပှၤဂၤ အုၣ်ဘျဲၣ်ဒ်လဲၣ်, တၢ်ပှဲၤလီၤဘၣ် ပှၤကိးအဂၤ တၢ်ဖီၣ် ယတုၤဘၣ်ယဲ ပတုၤမုၢ်ခိၣ် အိၣ်မုာ်ဘၣ်လဲၤတဘျီ သူၣ်အုးသးအုး ခဲအံၤသ့ၣ်ညါ ယ့ၣ်ၡူးတၢ်အဲၣ်လၢပှဲၤ ဒီးတၢ်သးခု တၢ်ဖီၣ်အလီၢ် ဘၣ်ယၤ ယတုၤတုၤယံၤ ယကိးကံယၤ ဒီးဟ့ၣ်ယၤခိၣ် သလုၢ်တၢ်မုာ်တၢ်လီၢ် ဘၣ်ယၤလၢတၢ် ယဲဒၣ်အံၤမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူဒီး ကဟ့ၣ်ပှၤလၢစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် မ့ၢ်သံဘၣ်ဆၣ်ဒီးကမူထီၣ်က့ၤဝဲလီၤ. ဒီးခဲကနံၣ်အံၤပၢ်ကစၢ် ဖိခွါကစၢ် သးစီဆှံကစၢ် သၢဂၤတဂၤဃီအဘျုးအဖှိၣ် အတၢ်အဲၣ်အတၢ်သးကညီၤ အတၢ်ရ့လိာ်မုာ်လိာ်သ့ၣ်တဖၣ်အံၤ ကပၢၤပသူၣ်ပသးကိးဒံကိးဂၤဒဲး ဒူၣ်ဖိထၢဖိ ဒူၣ်ဖိသဝီဖိ တၢ်အိၣ်ဖှိၣ်ဖိ လီၤဘူၣ်လီၤယံၤဘူးတံၢ် ကိးဒံကိးဂၤဒဲးအလိၤ ဒ်န့ၣ်အသိး ကဒီးပှၤလၢဟံၣ်ဖိဃီဖိလၢအိၣ်လီၤတဲာ် မိၢ်ပၢ်အသးခံစးကဒီးဘၣ်လၢအလိၤ, တဘျီဃီပှၤကညီဟ့ၣ်တသ့တၢ်သူၣ်နံသးမုာ်ကဒိးန့ၢ်ဘၣ်ဝဲ, ဒီးခဲကနံၣ်အံၤ, ဒီးဆူညါ, ဒီးအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ.